ဂီၤနံၤဟါလၢအဂ့ၤ ယပှၤကလုာ်နီၤ, တနံၤညါအံၤလၢကစၢ်ယွၤဘျုးဖှိၣ် လဲၤမၤတၢ်ဟဲက့ၤလံ, ဒီးဟဲက့ၤကွၢ်ဒုးတၢ်မုာ်မဆါတနံၤလၢတၢ်ဆိၣ်ဂ့ၤဆိၣ်ဝါအဖီခိၣ်, တၢ်မၤသးခဲလၢာ်လၢတၢ်ဂ့ၤအဂီၢ်, တၢ်မၤသးခဲလၢာ်န့ၣ်မ့ၢ်တၢ်ဘျုးဒီးတၢ်ဆိၣ်ဂ့ၤလီၤနီၤ. မ့ၢ်က့ၤကွၢ်လီၤလၢညါဒီး ပအဲၣ်ဒိးကနၣ်ပသုကါပှၤကညီအတၢ်တဲန့ၣ် ပမိၢ်ပၢ်ဖံဖုဒ်သိးအပူၤကွံာ်ပတဲ ပမိၢ်ပၢ်ဖံဖုလၢပျၢၤမၤဒီးကီကလံၤဒၢ ဘၣ်သးနၢ်ဟူပှၤကညီတၢ်တဲဆွံထီဆွံလီၤတထံၣ်တၢ်နီတမံၤဘၣ် ဒီးပှၤအံးကၠူအံးန့ၢ်ပၠး, ပှၤတဲလၢသးတၢ်ကဟးဂီၤ, နာ်က့တဘျီညါအံၤလၢတၢ်ဆိၣ်ဂ့ၤဆိၣ်ဝါလၢပှၤကညီဖိဘၣ်တၢ်ရၤလီၤလၢဟီၣ်ခိၣ်ဒီဖျၢၣ်, ဒီးဖျါထီၣ်ထဲပှၤကညီဖိလီၤ. ပှၤကညီဖိဒီးဖျါထီၣ်ဒီး အိၣ်ထဲကနွံအံၤနၢ်ကၠူယံာ်လီၤဘျီ, အိၣ်ထဲပှၤသ့ပှၤသိလီၤ. နာ်က့ဒီး ပှၤသးပှၢ်တဲ သ့တၢ်ကံၣ်သ့လၢအဒိ သ့လီၤဆီဘၣ်ကတိၤဒီး, အဃိသတးန့ၣ်ဒီး သ့တနီၤဒုး ကဘၣ်ကပှၤမုၢ်ပှၢ်ပှၢ်တၢ်တဲတနီၤ, တနီၤကျါဒုးဒီးတလိၤလိာ်သးဒီးပှၤမုၢ်ပှၢ်ပှၢ်တၢ်တဲ ပှၤမုၢ်ပှၢ်ပှၢ်တၢ်ကတိၤဘၣ်. အဃိသတးန့ၣ်ဒီး ယဲဒၣ်တနံၤညါအံၤန့ၣ်က့ဒီး လၢပှၤထီသီၣ်န့ၣ် မိၢ်သးတဲစ့ၢ်ကီးလီၤ. ဒီးကွဲမုာ်ဘၣ်မိၢ်ပၢ်ပုၢ်ဝဲၢ် မူဖိကိးဖိ ပခိၣ်ပနၢ် သူၣ်ဒူသးမှံ ထံဖိကီၢ်ဖိအယံၤဘူး လၢသုကနၣ်ဘၣ်တံသုကယဲၢ်တၢ်ဟ့ၣ်ခီဟ့ၣ်နီၤလၢကတီၢ်ဒီးနၣ်ရံၣ်ဝဲန့ၣ် မ့ၢ်တၢ်ဃ့ကညးဒီးတၢ်ကွဲမုာ်သုလီၤ. ဒီးပတဂၤဒ်ပဂ့ၤတလဲၣ် ပအၢတကၠီ ပဂ့ၤတလဲၣ် ပဘၣ်တကၠီဘၣ်. ပှၤသးပှၢ်တဲပသ့ဒီးပှၤသ့ပှၤအိၣ် ပဘၣ်ဒီးပှၤဘၣ်န့ၣ်ပှၤအိၣ်. အဃိသတးန့ၣ်ဒီး ဒ်လဲၣ်ဂ့ၤဒ်လဲၣ်ဂ့ၤ ပတၢ်ဟ့ၣ်ခီဟ့ၣ်နီၤမ့ၢ် ပတၢ်ကွၢ်မ့ၢ် တၢ်ကနၣ်မ့ၢ်ဂ့ၤဒီး ပတၢ်ပဲာ်ထံနီၤဖးမ့ၢ်ဂ့ၤဒီး မ့ၢ်လီၤတူာ်လီၤတဲာ် မ့ၢ်တလၢမ့ၢ်တပှဲၤမ့ၢ်ဂ့ၤ မ့ၢ်တဘၣ်မ့ၢ်တလိၤလိာ်သးသုတၢ်ပညိၣ်တၢ်ကွၢ်စိတၢ်ထံၣ်တၢ်ဆိကမိၣ်ဘၣ်ဒီး ပဃ့ကညးလၢသုကကွၢ်ဘၣ် ကွၢ်ကပၤန့ၢ်ပတၢ်ဂံၢ်စၢ်ဘါစၢ်န့ၣ်မ့ၢ်ပတၢ်ဃ့ကညးဆိန့ၣ်လီၤ. Sorry, တနံၤညါအံၤ တၢ်လၢယအဲၣ်ဒိးတဲ ယတၢ်မိၣ်န့ၢ်သးလီ ဒ်ယတဂၤယတၢ်ကွၢ်ယတၢ်ကနၣ်အဖီခိၣ်ဒုဒီး တၢ်လၢယအဲၣ်ဒိးတဲအီၤဒု မ့ၢ်ဒၣ်ပကီၢ်သူလ့ၤလီၤ. ဘၣ်မနုၤလဲၣ် ပကီၢ်သူလ့ၤန့ၣ်ဒီး ပမိၢ်ပၢ်ဖံဖုယူၤစၢၤပှၤလၢပျၢၤလံၤလံၤလီၤ. ဒီးပမိၢ်ပၢ်ဖံဖုဂဲၤလိာ်ဝဲန့ၣ် ဂဲၤလိာ်ဝဲလၢခံသဘျ့ကီၢ်သဘျ့ ပပှၤကလုာ်တၢ်မိၣ်န့ၢ်သးလီအဂီၢ်လီၤ. တမ့ၢ်လၢ အအဲၣ်ဒိးမၤမုာ်သးကလီတၢ်အဃိဒီး မၤတၢ်တမ့ၢ်ဘၣ်. ပမ့ၢ်က့ၤကွၢ်က့ၤ တၢ်ပၢၢ်ဆၢ 77 နံၣ်အံၤ တမ့ၢ်တၢ်လိာ်ကွဲလၢၤဘၣ်. ဒီးမ့ၢ်ဝဲ ကျဲတဘိလၢပပှၤကလုာ်မိၣ်န့ၢ်သးလီလီၤ. အဃိသတးတနံၤညါအံၤဒီး ယအဲၣ်ဒိးတဲ နီၣ်ဂံၢ်တၢတခါန့ၣ်ဒီး ယအဲၣ်ဒိးတဲ ယတဲဘၣ်တၢ်ဒီးယဒီပုၢ်ဒီဝဲၢ်အိၣ်တဂၤ ဒီပုၢ်ဝဲၢ်မ့ၢ်က့ၤ ဒီးမ့ၢ်စ့ၢ်ကီးမိၢ်ပၢ်က့ၤ ဒီးမ့ၢ်စ့ၢ်ကီးပှၤလၢအလဲၤခီဖျိဘၣ်တၢ်က့ၤလီၤ. ပတဲသကိးလၢဘၣ်ဃးထံသဘျ့ကီၢ်သဘျ့အဂ့ၢ်န့ၣ်ဒီး တဘျီတခီၣ်ဒီးတဲဝဲဒၣ်လၢ ဖျါသးသးလၢပမၤနါစိၤအီၣ်နါစိၤတၢ်. နာ်က့ဒီးတၢ်လၢယအဲၣ်ဒိးတဲန့ၣ်နီၤ တၢ်လၢပှၤဘိးဘၣ်ရၤလီၤတၢ်သဘျ့န့ၣ် အဝဲမ့ၢ်ဒၣ်အပူၤကွံာ်ပတဲလံ မ့ၢ်ဝဲအကျဲတဘိလၢ ပကီၢ်ခိၣ်ဘးအူကၠံ မိၣ်န့ၢ်သးလီစၢၤအပှၤကလုာ်, ဒီးကီၢ်ခိၣ်ဘးအူကၠံမ့ၢ်ပှၤကူၣ်ဘၣ်ကူၣ်သ့, ဒီးကီၢ်ခိၣ်ဘးအူကၠံမ့ၢ်စ့ၢ်ကီးပှၤဒိၣ်ထီၣ်လၢ တလၢၤကျါပယီၤကျါ, ဒီး မီၤစိရိၤန့ၣ် အတၢ်ပညိၣ်အတၢ်ကွၢ်စိဒ်လဲၣ်လၢပပှၤကလုာ်အဖီခိၣ်န့ၣ်ဒီး ထီဘိပတဲလံ, အတၢ်တဲဒီးအဝဲတဲဝဲဒီးမၤထွဲဝဲလီၤ. အတဲဝဲဒီးတမ့ၢ်လၢအတမၤထွဲတမ့ၢ် အတဲဝဲဒီးမၤထွဲဝဲ, ဒီးတၢ်တခါလၢအမ့ၢ်မၤဝဲန့ၣ်ဒီး တၢ်ဆၢကတီၢ်ခဲအံၤန့ၣ်ဒီး အပူၤကွံာ်ယတဲဘျီလံ ပက့ၤကွၢ်ဘၣ်လၢညါတၢ်ကစီၣ်အိၣ်တခါ, တၢ်ကစီၣ်ဒ်တမ့ၢ်ဘၣ် အကဲဝဲဒ်သိး media လီၤ. ဒီးပယီၤသုးဖိတဂၤ သုးဖိယိယိလီၤ. အဖံဘၣ်ခိၣ်န့ၣ် အပျံၤပျီဒီးဝဲအိၣ်ဒၣ် အ basic degree တခါလီၤ. အဝဲလဲၤအိၣ်ဖှိၣ်ဝဲဒၣ်လၢထံဖိကီၢ်ဖိ အဒၢးခီၣ်ထံး ထံဖိကီၢ်ဖိဟဲကွၢ်မဲာ်ဒီဒူၣ် ဒ်သိးလဲၤအိၣ်ဖှိၣ်လီၤမး. ပမ့ၢ်တဲလၢပှၤကညီလဲၤအိၣ်ဖှိၣ်မ့မ့ၢ်ဒီး အဝဲသ့ၣ်လဲၤကီးလၢဆွေးနွေးပွဲ လဲၤတဲသကိးတၢ်ဒီးထံဖိကီၢ်ဖိ, ဖဲန့ၣ်တဲသကိးတၢ်ဒီး ထွံၣ်ဖး ဝါပရူဝါပရူဒီးတၢ်မီၢ်, မီၢ်ဒီးအဝဲနဲၣ်ဃီၤန့ၢ်ဝဲကမျၢၢ်န့ၣ်တဲဒၣ်, ခီပညီဒီး ထွံၣ်လၢအမီၢ်နၤကါအံၤန့ၣ်တဲဒၣ်, နမ့ၢ်အဲၣ်ဒိးလၢ နအဲၣ်ဒိးမၤသံအီၤန့ၣ် နလဲၤစံၣ်န့ၣ်အစံၣ်လီၤ. ဒီးအဃိသတးန့ၣ် ဒ်သိးလၢအသုတစံၣ်တဂ့ၤအဂီၢ်န့ၣ်ဒီး ကၢလီၤန့ၢ်အမ့ၢ်ကိၣ်လိာ်န့ၣ် တဲကွံာ်လၢနမ့ၢ်ကိၣ်လိာ်, တုၤလၢအီၣ်မ့ၢ်ကိၣ်လိာ် အဘှါနၤဘျီန့ၣ် တဲ နမၤသံဒၣ်လဲာ်န့ၣ် အကစၢ်တသ့ၣ်ညါထွဲခံလၢၤဘၣ်. ဒီးဒ်န့ၣ်အသိး ပထံၣ်ဘၣ်လၢပဒုၣ်ပဒါခဲအံၤန့ၣ် ဒ်အမ့ၢ်မီၤစိရိၤန့ၣ် အဂဲၤထံရူၢ်ကီၢ်သဲးပပှၤကလုာ်န့ၣ် အဂဲၤကွၢ်ဝဲအကလုာ်အမျိုးလၢာ်လံ. အဂဲၤကွၢ်ဝဲအမျိုးလၢာ်လံ. ဒီး အစုလိၤန့ၣ်ဒီး ကၠီၣ်ဒီးကိၣ် လၢအချၢဃံန့ၣ်ဝံၤဒီးနီၣ်တီၢ်, တၢ်လၢဒုၣ်ဒါမီၤစိရိၤအတၢ်မၤန့ၣ်, အခဲအံၤပပှၤကလုာ်န့ၣ် မၤဝဲနံၣ်ပှဲၤန့ၣ် လၢ်လၢနီၣ်တီၢ် ပမ့ၢ်တဲတၢ်ကတိၤလၢလၢာ်န့ၣ် အပူၤကွံာ်ကိးဝဲဖၠးလ့ဖၠး ကမၤဝဲကျီတထံၣ်တဲာ်သၢကဒါလုၢ်ဒါ မၤကွၢ်ဝဲ, ဒီးကမၤဝဲဒ်သိးအကစၢ်တဲလၢအပူၤကွံာ်ပတဲထီဘိန့ၣ်, အတဲကၠိၣ်ဝ့ၢ်ခူကၠိၣ်ငိမကၢ်န့ၣ် အဲၣ်ဒိးဝဲဒၣ်လၢတပိာ်န့ၣ်, နမ့ၢ်ထဲးအီၤန့ၣ်ဒီးဘၣ်ထဲးထီၣ်ဒီးအဂ့ၢ် ဒ်သိးသုတမဲထီၣ်လဲၤတဂ့ၤအဂီၢ်, နာ်က့မၤကွၢ်ဝဲအတၢ်တဲန့ၣ် လူၤဝဲတန့ၢ်လၢၤဘၣ်. ပပှၤကလုာ်န့ၣ် ဂုာ်ကျဲးစၢးမၤဝဲလဲၤကူၣ် မၤဝဲတန့ၢ်ဘၣ်. နာ်က့ဆၢကတီၢ်ခဲန့ၣ် အချၢဃံဝံဒီးနီၣ်တီၢ် အစုလိၤန့ၣ်ကၠီၣ်ဒီးကိၣ်, ကၠီၣ်ဒီးကိၣ်, ကၠီၣ်ဒီးပိာ်မုၣ်, ကၠီၣ်ဒီးကိၣ်, ကၠီၣ်ဒီးတၢ်နုၢ်ထံအသးဆၢ, ဒ်သိးလၢ ပပှၤကလုာ်အံၤ အကလီၤမၢ်အဂီၢ်န့ၣ် ကူၣ်ဝဲလၢကျဲအဘိဘိလီၤ. အဃိသတးန့ၣ်ဒီး ဒ်န့ၣ်အသိး မ့ၢ်ကဒီးဒ်သိးယတဲလၢ ပှၤတဲယၤလၢ သုးခိၣ်ကျၢၢ်နၢၤဒါပာ်ဖျါထီၣ်ဝဲဒၣ် ထံသဘျ့ကီၢ်သဘျ့န့ၣ်ဒီး ပှၤတနီၤနီၤတဲဝဲလၢကီၢ်သဘျ့နံၣ်လံတဲဒၣ်, ပှၤတနီၤနီၤပှၤအဲၣ်ဒိး နီၣ်က့ၤပှၤလၢအအိၣ်လၢယိၤကီၢ်, ယဆိကမိၣ်တၢ်ခါန့ၣ်ဒ်တမ့ၢ်ဘၣ်. ဘၣ်မနုၤလဲၣ်, ပှၤတဲထံသဘျ့ကီၢ်သဘျ့အဂ့ၢ်န့ၣ်ဒီး ပှၤတတဲလၢကီၢ်သဘျ့နံၣ်လံ ဖိမုၣ်ဖိခွါဧၢ နဟးအိၣ်လၢပှၤထံပှၤကီၢ်ဟးက့ၤလီၤ. ယတနၢ်ဟူသုးခိၣ်ကျၢၢ်နၢၤဒါကိးတသီနီတထံၣ်ဘၣ်တၢ်ခါန့ၣ်, ဒီးတဲလၢ မ့ၢ်ဒၣ်တၢ်တခါလၢမၤဖျါထီၣ်က့ၤတၢ်မိၢ်လံၤမိၢ်ပှၢ်ဒ်ပပှၤကလုာ်မိၣ်န့ၢ်သးလီဝဲအသိးဒီး မၤဖျါထီၣ်က့ၤဝဲ ဒ်ပစံးတၢ်အသိး ပဖဲခွံတလီၢ်, ပမ့ၢ်သံကွၢ်နၤ ဖဲခွံနံၣ်လၢအနံၣ်လံ, နံၣ်လံနလဲၤထိၣ်လီၤဘုသ့ဧါ, ထိၣ်လီၤဘုတသ့ဒံးဘၣ်နီၤ. ဖဲခွံနံၣ်လံန့ၣ်ဒီး နဘၣ်လိကီ, လိကီဝံၤလီၤန့ၣ် ကီဃ့ဘျီနဘၣ်ဆူအီၤ, နဆူအီၤဝံၤလီၤနဘၣ်ဂီၤ, နဂီၤမ့ၢ်ဝံၤဒီးနဘၣ်တ့ဒဲ, နတ့ဒဲမ့ၢ်ဝံၤလီၤဒီး အဆၢကတီၢ်ဘၣ်လီၤဒီးဘၣ်ဝံဘုချံ, ဘၣ်ဝံဘုချံဝံၤလီၤဒီးဘၣ်ထိၣ်အီၤ, ဘၣ်ထိၣ်အီၤမ့ၢ်မဲာ်လီၤဒီးဘၣ်ကျီၢ်နီၣ်, ကျီၢ်နီၣ်မ့ၢ်ဝံၤလီၤန့ၣ်ဒီး အဆၢကတီၢ်မ့ၢ်ဘၣ်ဘုသၣ်ဖျါထီၣ်ဘျီဒီး ဘၣ်ကူးဘု, ကူးဘုမ့ၢ်ဝံၤလံဘျီဒီး ကူးထီၣ်ဘုဘျီဒီးဘၣ်တ့ဒီးတဖီ, ဘျီန့ၣ်ကူးဘုဘျီတ့ပာ်ဒီးဖီ, ဘျီန့ၣ်ဘုသၣ်ဂီၤလံန့ၣ်ဒီး ပမိၢ်ပပၢ်ဟီတ့ထီၣ်ဖီ, တ့ထီၣ်ဖီလီၤဆၢကတီၢ်ဘၣ်ကူး, ကူးဝံၤလီၤဒီးဘၣ်ဟးက့ၤဝံလၢဖီပူၤ, ဟးက့ၤဝံလၢဖီပူၤန့ၣ် တကတၢၢ်ဒံးဘၣ်, မ့ၢ်အီၣ်တနံၤဂီၢ်တနံၤဂီၢ်, တနွံဂီၢ်တလါဂီၢ်န့ၣ် ဘၣ်လဲၤဝံတဂၤလၢဖီပူၤ, ဝံဝဲဟဲက့ၤယီၤ, ဟဲက့ၤယီၤလီၤဘၣ်ဃး, ဘၣ်ဃးဝံၤလီၤဘၣ်ဂုၤ, ဘၣ်ဂုၤလီၤဘၣ်ဖီထီၣ်, ဘၣ်ဖီထီၣ်လီၤဘၣ်အီၣ်, အဝဲန့ၣ် အကတၢၢ်ဝဲသ့ဖဲန့ၣ်, တၢ်ဘိးဘၣ်ရၤလီၤထံသဘျ့ကီၢ်သဘျ့န့ၣ် အတတဲဝဲလၢဟဲက့ၤ ဖိမုၣ်ဖိခွါနအိၣ်လၢထံဂၤကီၢ်ဂၤဟဲက့ၤ, ထံနံၣ်ကီၢ်နံၣ်လံပှၤတတဲဘၣ်, အကန့ၢ်အဂီၢ်န့ၣ် ပခဲလၢာ်ပမူပဒါ, ကညီဖိကိးလီၤသးလၢကညီဖိဒ်သိးပတဲလၢပှၤကလုာ်, တၢ်လၢပှၤကလုာ်န့ၣ် ထီဘိယတဲလၢတအိၣ်ဒီးတၢ်မဲာ်သူမဲာ်ဂီၤ တၢ်ဒ့စိၣ်ဒ့စ့, တဘၣ်ဃးဒီးတၢ်ဘူၣ်တၢ်ဘါဘၣ်, အိၣ်လၢထံဆၢကီၢ်ဆၢ အိၣ်လၢထံလီၢ်ကီၢ်ပူၤ အိၣ်လၢခူအိၣ်လၢဝ့ၢ်, အိၣ်လၢကစူၢ်အိၣ်လၢကနၢန့ၣ် ကလုာ်ခဲလၢာ်လီၤ. ပဘၣ်ဃူမးဒီးပဘၣ်ပှိၤ, အဃိသတးန့ၣ်ဒီး ပှၤတနီၤနီၤန့ၣ် တဲတၢ်လၢအဆိတလၢ, ဒ်သိးယတဲမ့ၢ်ကၢၢ်န့ၣ်, တၢ်လၢနကျီၢ်နီၣ်န့ၣ် နခုဒဲဘၣ်အိၣ်က့ၤ, ကျီၢ်နီၣ်ဒီးတၢ်မ့ၢ်ဂၢၢ်ဘျီဒီး, တၢ်ကိၤမ့ၢ်အါတၢ်မ့ၢ်ဂၢၢ်ဒီး, ပှၤဟဲက့ၤနုာ်အိၣ်လၢဒဲပူၤ, ဟဲက့ၤအိၣ်လၢဒဲပူၤဒီး, ဟဲက့ၤမၤသူမၤစၢၤသးအီၣ်မ့ၤအီထံဒီး အဆၢကတီၢ်ဘၣ်ဒီး ဘၣ်ဖုလီၤက့ၤတၢ်စူၤကျါ, ဒီးဒ်န့ၣ်အသိးတၢ် declare ထီၣ်ထံကီၢ်ဒီး တၢ်ကိးသရီၣ်က့ၤထံသဘျ့ကီၢ်သဘျ့ဒီးအိၣ်လၢ ပပှၤဒီကလုာ်အစုပူၤဒီး ပဘၣ်ဂဲၤလိာ်သကိးဒီး မီၤစိရိၤမ့ၢ်မၤဒီးပမၤ မ့ၢ်တမၤပှၤဘၣ်ဒီး ပအိၣ်ဃိဒိၣ်ယၤ, အဃိဒီး ပကသူၣ်ထီၣ်က့ၤပဘူၣ်ပတီၢ်ယၤ ပှၤကညီဖိအံၤန့ၣ်, တနီၤကျါန့ၣ် ယကွၢ်လၢအတနၢ်ပၢၢ် အဒုးတၢ်ယၤနာ်က့ ပမ့ၢ်တဲဒီး တမ့ၢ်လၢပလိာ်သ့ပဟးအိၣ်လၢထံဂၤကီၢ်ဂၤဒီးပလိာ်သ့ပသးဘၣ်. တၢ်ပၢၢ်ဆၢ 77 နံၣ်အံၤ မ့မ့ၢ်တၢ်ထ့ဒီးနထ့အီၤနဘီလီၤက့ၤအခိၣ်မ့ၢ်တသ့လၢၤဘျီန့ၣ် နကိးလၢနထ့တၢ်သ့, ပတဲတၢ်လၢနထ့တၢ်သ့ ခါဒီးနကိးလီၤသးဘၣ်ဘူၣ်က့ၤ, တၢ်လၢနထ့တၢ်န့ၣ်ဒီး နကဘၣ်မၤကတၢၢ်အီၤက့ၤဒီး နဘၣ်ဘီလီၤက့ၤအီၤက့ၤဒီး ဒ်သိးစံၣ်တလီၤနတိလီၤ တနံၣ်နံၣ်ဒီးတိကွ့တလဲၣ် ခံနံၣ်နံၣ်တိကွ့တလဲၣ် တမ့ၢ်လၢအလီၢ်ဒီး အဃိသတးန့ၣ် ကညီဖိသ့ၣ် တၢ်ခါအံၤပာ်သူၣ်ပာ်သးသကိး ထံသဘျ့ကီၢ်သဘျ့ကန့ၢ်အဂီၢ်န့ၣ် အိၣ်လၢပဝဲကိးဂၤဒဲးစုပူၤ, အဃိသတးန့ၣ်ဒီး ပကဘၣ်ပာ်သူၣ်ပာ်သး တဘၣ်မ့ၢ်လၢ ပဘိးဘၣ်လီၤရၤလီၤတၢ်သဘျ့လံ, ဝဲပဒုးတၢ်လဲၤလူဒီး ပတၢ်သဘျ့တန့ၢ်ဒံး KTLA ဒုး တဒုးတၢ်ဒီး ထီၣ်ပယီၤစခါတလီၤနီတဖျၢၣ်ဒီး ကီၢ်သဘျ့န့ၢ်လံ. တၢ်ဝဲန့ၣ်န့ၣ် တၢ်ကတိၤန့ၣ်သ့ၣ်တဖၣ်န့ၣ် ဟးထီၣ်လၢပှၤကညီကိာ်ပူၤ, ဒီးအမၤဘၣ်ဒိဆါက့ၤပှၤကညီဆံးအါလဲၣ် တဆိကမိၣ်လီၤသးဘၣ်. တၢ်ကတိၤသ့ၣ်တဖၣ်န့ၣ် မ့ၢ်ဒၣ်တၢ်ကတိၤဆါလီၤက့ၤကစၢ်သး, ကစၢ်တီၢ်လီၤက့ၤကစၢ်ခီၣ်လိာ်ဃံ, ဒီးနမ့ၢ်လီၢ်ကီတၢ်မုာ်တၢ်ပၢၤဒီး နဘၣ်ဃူဘၣ်ဖိးဒီး နဖီၣ်တၢ်စုကဝဲၤတဖုဂ့ၤတဖုဂ့ၤဒီး ပဂဲၤလိာ်တၢ်အခီၣ်ထံးဒၣ် ထံသဘျ့ကီၢ်သဘျ့လီၤဒီး ကန့ၢ်ထံန့ၢ်ကီၢ်ကပၢတၢ်ပြးတၢ်အဃိဒီးဒုးတၢ်ဒီး ဒီး အကတၢၢ်ကတၢၢ်ဒီး က့ငဲကါငါကါန့ၣ် နဆိကမိၣ်ကွၢ် ပှၤလၢအကတိၤတၢ်န့ၣ်သ့ၣ်တဖၣ်န့ၣ်ဒီး ဆိကမိၣ်က့ၤ မ့ၢ်ထံၣ် မ့ၢ်သ့ၣ်ညါလီၤသးလၢပှၤကညီမ့ၢ်ကတိၤကညီကျိာ်ဒီး သ့ၣ်ညါဃီကညီအတၢ်မိၣ်န့ၢ်သးလီ, နပှၤကလုာ်အတၢ်ဆၢန့ၢ်တ့ၢ်သးအလီၢ်, တဲဒီးတမ့ၢ်တနၢ်ပၢၢ်, တဲနၢ်ကၠိအီၣ်နၢ်ကၠိ ကတိၤနၢ်ကၠိတၢ်လဲၤလဲၤလီၤသးမၤကလဲၣ် ကညီဖိသ့ၣ်. အဝဲန့ၣ်တၢ်တခါ ယအဲၣ်ဒိးတဲအဝဲန့ၣ်တခါနီၤ. ဒီးတၢ်ခံခါတခါန့ၣ် ယအဲၣ်ဒိးတဲဒ်အံၤ, ကညီဖိသ့ၣ် တ့ထီၣ်ဝဲဒၣ် Facebook အတူၢ် တဲဝဲဒၣ်လၢ KTLA လၢခံကတၢၢ်ဘျီဒီး နကွၢ် နနုာ်လီၤဆဲးကွၢ် ကိာ်ပူၤဒီးအိၣ်ထဲတဲတရီတပါတၢ် တဲတၢ်မျိုးမျိုး ကွဲးဝဲဒီးကွဲးပှၤကညီကျိာ်ဝဲ, နမ့ၢ်က့ၤကွၢ်က့ၤ အတၢ်ပညိၣ်တၢ်ကွၢ်စိ အတၢ်သီၣ်တလိၣ်လိာ်သး, အတလိၣ်လိာ်သးလၢပှၤကညီအတၢ်မုၢ်လၢ်ကွၢ်စိဘၣ်. ဒီး မ့မ့ၢ်တၢ်တမံၤမံၤဒီး လီၤဂာ်ဒ်သိးပှၤသးပှၢ်တဲလၢထါလၢ ဂ့ၤဘ့ၣ်ခိၣ်ဘီဘိဝၣ်သရိလီၤလၢအကိာ်ပူၤဂဲၤအီၣ်ဖျိဒီး နမ့ၢ်က့ၤကွၢ်က့ၤကွဲးတၢ်ဟီဒီး ပှၤကညီကျိာ်လဲၤလဲၤဒီး နမ့ၢ်က့ၤကွၢ်က့ၤ မ့မ့ၢ်တၢ်အီၣ်တၢ်အီဒၣ် နဖးဘျီတမ့ၢ်အဆၢနီတစဲးလၢၤ မ့ၢ်တၢ်တခါလၢအမူသံမူဘှီး အတကဲအီၤလၢတၢ်ဂံၢ်တၢ်ဘါဒီး တၢ်လၢပှၤကညီအတၢ်ကွဲး ပှၤကညီအတၢ်တဲန့ၣ် ကဘၣ်ကဲထီၣ်တၢ်ဂံၢ်တၢ်ဘါ, ကဘၣ်ကဲထီၣ်တၢ်ဘျုးတၢ်ဖှိၣ်ကညီဖိသ့ၣ်. ပမ့ၢ်သ့ၣ်ညါလီၤသးလၢကညီဖိန့ၣ်ဒီး ပတၢ်မိၣ်န့ၢ်သးလီန့ၣ် ပကဘၣ်သ့ၣ်ညါသကိးအီၤ, ဒီးပကဘၣ်လဲၤသကိးဃူဃူလီၤ. ပမၤဒၣ်တၢ်ပိာ်တလိာ်ပဒဲတဒု, နၤတဲတမျိုး ယၤတဲတမျိုး, တၢ်ဝဲန့ၣ်တမ့ၢ်တၢ်လၢပပှၤကလုာ်တၢ်မိၣ်န့ၢ်သးလီလၢပှဲၤန့ၣ်နီတဘျီဘၣ်. အဃိသတးန့ၣ် ထံသဘျ့ကီၢ်သဘျ့ကန့ၢ်န့ၣ် တမ့ၢ်ပှၤတဂၤအမူဒါဘၣ်. ပပှၤဒီကလုာ်အမူဒါ, ပပှၤခဲလၢာ်အမူဒါ, အဝဲန့ၣ်တၢ်တခါ. ဒီးပမ့ၢ်က့ၤကွၢ်က့ၤဒီး ပကတဲဒ်လဲၣ်, ပဖုကရၢခိၣ်နီၤ, ပမ့ၢ်တဲဒ်ကတဲကရၢခိၣ်သ့, ပဖုကွဲၤထူဝ့အတၢ်တဲတဲဒၣ် ကီၢ်သူလ့ၤအသနူဒီး သးဝဲသးသနူန့ၣ်တဘၣ်လိာ်သးဘၣ်, သးတၢ်လဲၤကျဲဒီးကီၢ်သူလ့ၤအတၢ်လဲၤကျဲတဘၣ်လိာ်သးဘၣ်. သးကလဲၤလၢ federal, တၢ်လၢ federal န့ၣ် ထီဘိယတဲလံ တၢ်မၤသ့ၣ်တဖၣ်န့ၣ် မ့ၢ်က့ၤ ပမ့မ့ၢ်ထံဖိကီၢ်ဖိလၢ မဲာ်ကၠီၣ်သးအီၤဒီး သုးမုၢ်သံၣ်ဘိလၢဒုးတၢ်ယၤတၢ် မ့ၢ်တိၢ် ပတဲလဲၣ် မ့ၢ်တိၢ်ခီၣ်ပာ်သးလီၤတံၢ်လီၤဆဲးန့ၣ် တၢ်န့ၣ်သ့ၣ်တဖၣ်န့ၣ် တမ့ၢ်တၢ်လၢထီၣ်ပှဲၤထီၣ်န့ၣ်ဘၣ်. ဒီးမ့ၢ်ဒၣ်တၢ်တခါလၢတၢ်ကမၤလီၤတြူာ်တၢ်ဒီး တၢ်ကအီၣ်ဝဲထံဖိကီၢ်ဖိအဟီၣ်ခိၣ်ပံာ်, တၢ်ကဒိၣ်စိဒိၣ်ကမီၤလၢထံဖိကီၢ်ဖိကျါဒီး ထံဖိကီၢ်ဖိအိးထီၣ်ကိးတဘူၣ်, ဒီး ပတဲလဲၣ် မၤခုၣ်တပၤ, မၤခုၣ်တပၤဒီး အဒ်သိးလီၤပတဲမုၢ်တြီတၢ်အၢ အလီၤဘၢတက့ၢ်ဒီး အဖျါထီၣ်တက့ၢ်ဒီး တၢ်ကိၢ်လီၤဘီလံလၢအပိာ်စၢ်ဟဲလီၤကၢ်န့ၣ်ဒီး တၢ်ဝၢ်ဖၢလီၤတၢ်ဒီး ထံဖိကီၢ်ဖိတန့ၢ်ဘၣ်တၢ်နီတမံၤဘၣ်. မၤသ့ၣ်ပှၢ်မၤဝၣ်ပှၢ်မၤလၢာ်မၤလ့မၤထူမၤခဲး နကွၢ်ထံဖိကီၢ်ဖိတန့ၢ်တၢ်နီတမံၤ, သုးမုၢ်သံၣ်ဘိနာ်က့ဒီးတၢ်တလၢတပှဲၤဒီးအီၤ အမ့ၢ်ဒၣ်ကယၢၢ် အတလၢတပှဲၤန့ၣ်ပသ့ၣ်ညါ, ပတၢ်ဃူတၢ်ဖိးတအိၣ်န့ၣ် တၢ်လၢတၢ်ပှဲၤအိၣ်တသ့ဘၣ်. တၢ်လၢတၢ်ပှဲၤန့ၣ်အိၣ်သ့ခီဖျိလၢတၢ်ဃူတၢ်ဖိးလီၤ. အဃိသတးန့ၣ်ဒီး ကညီဖိသ့ၣ် ပာ်သူၣ်ပာ်သးက့ၤအီၤကိးဂၤဒဲး, ပမ့ၢ်သ့ၣ်ညါလီၤသးလၢပမ့ၢ်ကညီဒီး ပမ့ၢ်ကြၢးဒီး ပကကြၢးဒီးတၢ်ဆိၣ်ဂ့ၤဆိၣ်ဝါအဂီၢ်န့ၣ် ပကဘၣ်ဃူလိာ်ဖိးလိာ်လီၤ. အဃိသတးန့ၣ် ပကပာ်သူၣ်ပာ်သးသကိးက့ၤကိးဂၤဒဲး ပမ့ၢ်ကညီဖိ, ပ DKBA ဧါ, PC ဧါ, KNA ဧါ, က့ၤကွၢ်သုးမီၤစိရိၤအတၢ်မၤဝဲအံၤန့ၣ် ပှၤကအဲၣ်ပှၤ, ပှၤမ့ၢ်အဲၣ်ပှၤန့ၣ် ပှၤကမၤအၢမၤသီတၢ်ဘၢဘၢယၤ တၢ်နံၣ်ပှဲၤလါပှဲၤန့ၣ်, အဃိသတးန့ၣ်ဒီး ပကပာ်သူၣ်ပာ်သးက့ၤကီးလၢအဂ့ၤအဝါဒီး ဃူလိာ်ဖိးလိာ်ဂီၢ်သး နာ်က့န့ၣ် ထံဖိကီၢ်ဖိန့ၣ် ထီဘိယတဲလီၤ တၢ်လၢထံဖိကီၢ်ဖိန့ၣ် တၢ်ဆၢကတီၢ်ခဲအံၤန့ၣ်ဒီး ပှၤသးပှၢ်တဲဆူၣ်ပိာ်ဆူၣ်လၢအကစၢ် ဆူၣ်မီၤဆူၣ်လၢအကစၢ် ထီဘိပတဲ, က့မ့ၢ်အိၣ်နာ်က့ပှဲၤတၢ်တုၤက့တဂဲၤဖီတဂဲၤဆူၣ်ဘၣ်, က့မ့ၢ်အိၣ်နာ်က့ပှဲၤဂီၤပၤက့တဂဲၤဖီတဂဲၤမၤဘၣ်, စုခံခီမၤတၢ်မ့ၢ်သ့ဂ့ၤန့ၣ်ပှဲၤက့အိၣ်ပှဲၤအ့, အဃိသတးဆၢကတီၢ်ခဲအံၤန့ၣ် ပဒုၣ်ပဒါန့ၣ်ခဲအံၤန့ၣ် မီၤစိရိၤန့ၣ် အကူၣ်ပပှၤကလုာ်ခဲအံၤန့ၣ်ဒီး အစုလိၤန့ၣ်ကၠီၣ်ဃာ်ဒီးမ့ၢ်ကိၣ်လိာ် အချၢဃ့န့ၣ်ဝံဃာ်ဒီးနီၣ်တီၢ်နဘၣ်သ့ၣ်ညါဘၣ်စၢၤ, အဝဲန့ၣ်ဒီး မ့ၢ်ကျဲတဘိလၢ မီၤစိရိၤမၤဂ့ၤဝဲခဲအံၤလီၤ. ပမ့ၢ်တဆိကမိၣ်ဘၣ်ဒီး ပမ့ၢ်ကွံာ်လီၤမ့ၢ်ကိၣ်လိာ်ဒီး ပသူၣ်ခုသးခုဒီး တုၤလၢနဘှါဘၣ်နီၣ်တီၢ်လီၤ တမ့ၢ်တၢ်ဂ့ၤဘၣ်. အဃိန့ၣ် ပာ်သူၣ်ပာ်သးသကိးကညီဖိသ့ၣ်ဧၢ, ပှၤသးပှၢ်တဲ ပှၤဆှါန့ၣ် ပှၤဆှါလၢပမဲာ်မူသးဝးဒံးလီၤ. ပမဲာ်မူသးမ့ၢ်တဝးန့ၣ် ပဆှါတသ့လၢၤဘၣ်. အဃိန့ၣ် ပာ်သူၣ်ပာ်သးသကိးကိးဂၤဒဲး ကညီဖိသ့ၣ်, အဝဲန့ၣ်တၢ်တခါလၢပအဲၣ်ဒိးတဲကဲသု, ပဝဲဒၣ်ပတဲလိၤလိၤ မီၤစိရိၤအတၢ်မၤဒ် ဒ်သိးလၢပဖုကရၢခိၣ်တဲဝဲ federal ခါဒီး တၢ်ဝဲန့ၣ်န့ၣ်မ့ၢ်ဒၣ်ကျဲတဘိလၢ တၢ်လံၣ်န့ၢ်လီန့ၢ်ပှၤလီၤ. တၢ်ကမၤကတၢၢ်ပကျဲဒီး တၢ်ကမၤကတၢၢ် ပတၢ်အိၣ်မူလၢ ပကခါထီၣ်ခီၣ်ဆူညါအဂီၢ်လီၤ. အဃိန့ၣ် ပလဲၤသကိးဃူဃိဆၢတၢ် ဒ်တၢ်ဘိးဘၣ်ရၤလီၤက့ၤ ထံသဘျ့ကီၢ်သဘျ့န့ၣ် ပကဆီၣ် ပကဲအထံဖိကီၢ်ဖိန့ၣ် ပဘၣ်ဃူဘၣ်ဖိး ခဲန့ၣ် ပထံပကီၢ်န့ၣ် နံၣ် 77 နံၣ်လံ. တၢ်လီၤတိၢ်လီၤဆီလၢပပှၤကလုာ်ကဒိးန့ၢ်န့ၣ် တအိၣ်နီတမံၤဘၣ်. ပပှၤကလုာ်ကန့ၢ်ဘၣ်တၢ်ဘူးတၢ်လဲတအိၣ်နီတမံၤဘၣ်. အိၣ်ဒၣ်ထဲလၢ ကဘၣ်ပျံၤဘၣ်ဖုး ပျံၤဒီးဒုၣ်ဒါဖဲန့ၣ် ဘၣ်ပျံၤဒီးပှၤကလုာ်လၢအဖီၣ်တၢ်စုကဝဲၤခိၣ်နၢ်ဖဲန့ၣ်န့ၣ် တၢ်ဝဲန့ၣ်န့ၣ် တမ့ၢ်တၢ်လၢ ပပှၤကလုာ်အတၢ်မိၣ်န့ၢ်သးလီတၢ်လဲၤထီၣ်လဲၤထီကျဲဘၣ်. တၢ်ဆၢကတီၢ်ခဲအံၤန့ၣ် သုကဘၣ်ဂဲၤဆၢထၢၣ်ဃူဃူလီၤထံဖိကီၢ်ဖိန့ၣ် သုမ့ၢ်ဘၣ်နၢ်ဟူလိာ်သုကလုၢ်ဒီး သုဘၣ်ဂဲၤဆၢထၢၣ်အီၤ ဒူဒူပျီပျီကိးဂၤဒဲး. ဘၣ်ဆၣ်ပတဲသုဟးဆှဲးတၢ်အံၤ သုယီၢ်ဘၣ်တၢ်အံၤလီၤ. ပှၤသုပှၤတဲ ပကမၤစၢၤသုလၢတၢ်မုာ်တၢ်ခုၣ်လၢခံကတၢၢ် ကထၢနုာ်သုလၢ တၢ်မနုၤအပူၤလဲၣ်န့ၣ် သုကသ့ၣ်ညါလီၤသုသးလီၤ. အဃိသတးန့ၣ် ပာ်သူၣ်ပာ်သးသကိးဂၤဒဲး, သုအိၣ်လၢကစၢၢ်ခိၣ်ဂ့ၤ သုအိၣ်လၢကလိကျါဂ့ၤ, တၢ်ဆၢကတီၢ်ခဲအံၤဒ်သိးလၢညါဘၣ်. သုမ့ၢ်သးလူၤလီၤသုမိၢ်သုပၢ်အိၣ်တနီၤလၢ လဲၤစၢၤသုလၢ federal ဒီး တမ့ၢ်တၢ်ညီဘၣ်. အဝဲန့ၣ်လီၤလၢ ဖိကီၢ်လံၤကီၢ်ဒၣ် တမ့ၢ်တၢ်နၢ်ဟူဘၣ်ဒ်သိးလီၤ ပှၤသးပှၢ်တဲ ဒိးနၤလၢထံလီၤဆူ ဖိကီၢ်လံၤကီၢ်တနၢ်ဟူဒၣ် ပမိၢ်ပပၢ်ခဲအံၤတနီၤန့ၣ် ဒိးနၤလၢထံလီၤဆူလီၤ. အဲၣ်ဒိးအီၣ်တၢ်မၠါလီၤ. ဒီးမ့ၢ်ပှၤဒုးသံသးတၢ်ဒုး ပှၤဒုးတၢ်ဒီးဒုးလဲၤလူၤ, ပမ့ၢ်က့ၤကွၢ်ဒီးပှၤသုးမုၢ်သံၣ်ဘိလီၤဒီး လီၤသးကညီၤ, ပဝဲဒ်ပသုးမုၢ်သံၣ်ဘိ ပလီၢ်ကီကီဖုဒဲးကီဒူၣ်ဒဲးလီၤ, DKBA ဒီးပှၤကညီဒီးပလီၢ်ကီလီၤ, PC ပှၤကညီလီၤ ပလီၢ်ကီလီၤ, KNA ပှၤကညီလီၤ ပလီၢ်ကီလီၤ. တၢ်လၢတလီၢ်ကီပှၤန့ၣ် မ့ၢ်ဒၣ်မီၤစိရိၤန့ၣ် အတလီၢ်ကီပပှၤကလုာ်နီတမံၤနီတခါဘၣ်. အဃိပဘၣ်သ့ၣ်ညါသကိး အဃိသတးန့ၣ် ပကဘၣ်ဃူဘၣ်ဖိးဂ့ၤ, ပဘၣ်ကွၢ်ထီၣ်က့ၤ ကျဲလၢပပှၤကလုာ် မၤညီကတၢၢ်လၢအကတၢၢ် ပတၢ်ပၢၢ်ဆၢကျဲ အကတၢၢ်ဝဲညီညီအဂီၢ်န့ၣ်ဒီး ပကဘၣ်သူၣ်အီၣ်က့ၤပထံပကီၢ်လီၤ. ပဘၣ် declare က့ၤပထံပကီၢ်လီၤ. တမ့ၢ်လၢ ပှၤဂၤဘိးဘၣ်ရၤလီၤတၢ်သဘျ့လံ တၢ်သဘျ့နံၣ်လံန့ၣ် တမ့ၢ်ဘၣ်. နဖဲခုနံၣ်နာ်က့ နဘၣ်လိကီဒံး, လိကီနံၣ်လံ နဘၣ်ဆူခုဒံး, ဆူခုဝံၤလံ နဘၣ်ဂိၢ်ခုဒံး, ဂိၢ်ခုဝံၤဘျီန့ၣ် ဘျီန့ၣ် နဘၣ်ဝံဘုချံ ဝံဘုချံလီၤ နဘၣ်ထိၣ်, နဘၣ်ထိၣ်ဝံၤဘျီန့ၣ်ဒီး မဲာ်ဘျီနဘၣ်ကျီၢ်, နဘၣ်ကျီၢ်ဘျီနဘၣ်ကူ, နဘၣ်ကူဘျီနဘၣ်ဝံ, အိၣ်ဒၣ်တဘျုးအပတီၢ်ဒံး. ကီၢ်သဘျ့န့ၣ် ပပာ်ဖျါထီၣ်ကီၢ်သဘျ့န့ၣ် တမ့ၢ်တဲလၢအသဘျ့လံဒီး က့ၤလီၤသူၣ်ထီၣ်မုၢ်ကျိၤဝဲၤကွာ် သူၣ်ထီၣ် ခူသူၣ်ထီၣ်ဝ့ၢ် သူၣ်ထီၣ်တၢသူၣ်ထီၣ်ဖီတမ့ၢ်ဘၣ်. ခုန့ၣ် နဖဲဝံနာ်က့ အတကတၢၢ်ဒံးဘၣ်. ကဘၣ်လဲၤဒီးအပတီၢ်ဖးပတီၢ်ဒံး. အဃိန့ၣ် ကညီဖိကဘၣ်သ့ၣ်ညါလီၤသကိးအသး ပမ့ၢ်တမၤလီၤ ပလိၣ်ပဒဲဒုယါအံၤန့ၣ် ပထံဖိကီၢ်ဖိကန့ၢ်ဘၣ်တၢ်မုာ်တၢ်ခုၣ်တသ့နီတဘျီဘၣ်. အဃိန့ၣ် ပကဘၣ်ပာ်သူၣ်ပာ်သးသကိးအီၤ ကညီဖိသ့ၣ် ပကမၤလီၤလၢ ပတလိၣ်ပဒဲဒု အဝဲန့ၣ်တၢ်မၤဝံၣ်ခ့ယုၢ်သူလီၤတံၢ်ခါလီၤ. အဃိန့ၣ် တၢ်တခါလၢယအဲၣ်ဒိးတဲဂ့ၤယဒီပုၢ်ဒီဝဲၢ် ယပှၤကလုာ်သ့ၣ် အဃိသတးန့ၣ်ဒီး တၢ်လၢပတဲန့ၣ် ပလီၢ်ကီ, ပလီၢ်ကီအဃိပတဲ, ပမ့ၢ်တလီၢ်ကီန့ၣ် ပတတဲဘၣ်. တၢ်တခါဘၣ်လၢ ပှၤသးပှၢ်တဲလိာ်လွဲၢ်ပှ့ၤဆၢန့ၣ်တၢ်ကၠိလီၤ. ပတဲထံဂ့ၢ်ကီၢ်ဂ့ၢ် ပလီၢ်ကီပထံပကီၢ်လီၤ. ပှၤထံပှၤကီၢ်န့ၣ် အိၣ်ဒၣ်ကယဲၢ်, ပှၤဟးအိၣ်ယံၤအိၣ်သ့, ပလဲၤသ့, တၢ်ကီတၢ်ခဲတအိၣ်ဘၣ်. ဒ်သိးပှၤတဲလၢ နဟဲအိၣ်န့ၣ် ယထံၣ်ဘၣ်လၢ KIC အတၢ်ကစီၣ်တခါကွဲးလီၤဝဲလီၤနာ်က့ ယတကနၣ်ဘၣ်. သုကွၢ်ဝဲဒၣ် အသု လၢအမဲရကၤအဟးဖီၣ်တၢ်ကျါန့ၣ် မ့ၢ်အဒ်ကီလဲၣ်ဒ်ကီလဲၣ် ဘၣ်ကီသုဒ်လဲၣ်. တၢ်ကျါန့ၣ်န့ၣ် ပှၤထံပှၤကီၢ်န့ၣ် တၢ်ပှၤသးပှၢ်တဲ ဆ့ၣ်နီၤအိၣ်ပှၤသ့ၣ်ကဒု ကွၢ်ထီၣ်မုၢ်တြီဒီးပစု ဆ့ၣ်နီၤအိၣ်ပှၤလီၢ် ဆ့ၣ်နီၤဘ့ၣ်သီလ့ပျီယုၢ်ဖီဒီး အန့ၣ်ဂၤ မိၢ်မၢလဲၤမံဒီး ထီၣ်ထီၣ်မံထီၣ်ဒုခၢၣ်ကျိာ် မိၢ်မၢလဲၤမံဒီး ဝံၤဝံၤမံဝံၤသူတ့ၢ်အခံဒီး ပှၤထံပှၤကီၢ်ပှၤတၢ်ခွဲးတၢ်ယာ်ဒီး ပှၤကညီနာ်က့တနီၤမ့ၢ်ဂ့ၤ ကလုာ်ဂၤတနီၤမ့ၢ်ဂ့ၤ, နဟးအိၣ်လၢပှၤထံပှၤကီၢ် နဟးပိလိကိၢ်ထီၣ်သး, နဟးအီၣ်ဟုၣ်အီၣ်ဘျး, နဟးတီၢ်ဖိတီၢ်မါ, နအီသံးအီဂၤ နဟးတဲာ်ထီတဲာ်လီၤကန့ၣ် နအိၣ်ကီၢ်ဖဲလဲၣ်ဘ့ၣ်လဲၣ် ပှၤတလီၢ်ကီနၤနီတဂၤဘၣ်. နအိၣ်ကၢ်ထံကၢ်ကီၢ်ဂ့ၤ အိၣ်ပှၤဂၤကီၢ်ဂ့ၤဂ့ၤလီၤ. တၢ်ခဲလၢာ်န့ၣ် အလိၣ်ဒၣ်လၢ နကဲအီၤပှၤကညီတဂၤ နမ့ၢ်အိၣ်မူအီၤ ဒ်ထံကီၢ်တၢ်သိၣ်တၢ်သီ ဘၣ်ဆၢဘၣ်ကတီၢ် ဘၣ်မၤမၤအီၣ်ယိယိ မၤစုဒုၣ်အီၣ်စုဒုၣ် လဲၤလၢခုဟဲက့ၤလၢဟံၣ်, မတၤလၢအကထီဒါနၤ မတၤလၢအကဖီၣ်နၤလဲၣ် ပှၤဖီၣ်နၤတအိၣ်နီတဂၤဘၣ်. တၢ်တနီၤကျါဒီး ဟဲအိၣ်လၢပှၤထံပှၤကီၢ်ဘျီ မၤအၢမၤသီတၢ်အိၣ်ဝဲဒ်န့ၣ်ဘျီဒီး တၢ်ကျါန့ၣ်ဒၣ် တၢ်တဃာ်အိၣ်လၢနဒၢးအါက့ၤဆီဘျီ နဆ့ၣ်နီၤလီၢ်မ့ၢ်တအိၣ်လီၤ နဘၣ်ခွဲးလီၤဝဲလီၤ. အဒ်လီၤန့ၣ်လီၤ. တမ့ၢ်တၢ်လီၤတိၢ်လီၤဆီဘၣ်တၢ်ကျါန့ၣ် မ့ၢ်ဝဲဒ်ဒီး ပတပျံၤဘၣ်. ဘၣ်မနုၤလဲၣ် ပတပျံၤတၢ် ပဟဲအိၣ်ထံကီၢ်အနံၣ်ပှဲၤ သံတကွံပှၤတအီ ပကဟးနီၣ်တဲာ်ပှၤလၢလံာ်လၢကါ ပကအီသံးအီဂၤ ပကတီၢ်ဖိတီၢ်မါ တီၢ်ဖိတီၢ်လံၤတအိၣ်နီတဘျီဒီး ဒီးဟးထိဟးတနးပှၤညီတအိၣ်ဒီး တၢ်ကီတၢ်ခဲဘၣ်အိၣ်နီတမံၤ, တၢ်အိၣ်နီတမံၤဘၣ်. တၢ်ကီတၢ်ခဲအိၣ်နီတမံၤဘၣ်. အအံၤပဟဲအိၣ်မးတၢ်တုၤ အိၣ်လၢပဖိ အဆိကမိၣ်တၢ်တဘၣ်တဘျီ ပလံၤဟဲ ဟဲဒီးဟဲဟံးဝံၤ ပပာ်ကျိပာ်ဝၤ ဟဲဟံးဝံၤနာ်က့ တဲမီၤလၢဟံးက့ၤပကျိလီၤဒၣ် ပဒီလီၢ်ကီၢ်, မ့ၢ်လီၢ်ကီၢ်လဲၤပှ့ၤသီၣ်နံၤလီၤ. အဃိသတးန့ၣ် ပတမၤတၢ်နီတမံၤဘၣ်, တမၤတၢ်နီတမံၤဘၣ်, အဆှၢန့ၢ်ပဖိလၢ တၢ်ဆါဟံၣ်, ပလံာ်ဆှၢန့ၢ်ပှၤ, ပှၤကါဟဲအိၣ်ကိၤန့ၢ်ပှၤ ဟံၣ်ပှၤဒီးကါလဲနီၤဆါဒံး ဟံၣ်ပှၤဒီးကါလဲ ပဖိလဲၤထီၣ်တၢ်ဆါဟံၣ်, ပလဲၤဆှၢအီၤလၢကၠိ သိၣ်လိက့ၤအီၤလၢကၠိလၢအဂၤဖျၢၣ်, ပဟဲအိၣ်အီၤ မၤစၢၤပှၤကါလဲနီၤဆါဒံး, ပကစၢ်မၤ တၢ်ဂ့ၢ်ကီတအိၣ်နီတမံၤဘၣ်. အဃိသတးလၢပအဲၣ်ဒိးတဲန့ၣ် တၢ်ကျါန့ၣ် တဘၣ်ဃးဒီး ပှၤဟီပှၤထံပှၤကီၢ်န့ၣ် နမ့ၢ်တမၤကီမၤခဲတၢ်န့ၣ် တၢ်ကီတၢ်ခဲအိၣ်နီတမံၤဘၣ်. နာ်က့ဘၣ်ဆၣ်နာ်က့တၢ်လၢပထံပကီၢ်န့ၣ် ပလီၢ်ကီၢ်, ပလီၢ်ကီၢ်လၢပကစၢ်ထံကစၢ်ကီၢ်, ပကစၢ်ထံကစၢ်ကီၢ်မ့ၢ်အိၣ်ဒီး ပခိၣ်ပနၢ်မ့ၢ်လဲၤကီလၢထံဂၤကီၢ်ဂၤဒ်သိး ပကတဲလဲၣ် ပတဲလၢ မ့ၢ်အီၤလဲၣ်တဂ့ၤဘၣ်, မ့ၢ်အီၤလဲၣ်စံၣ်လီၤလၢယိၤကီၢ်သွံကီၢ် စံၣ်လီၤလၢထံကီၢ်တဘ့ၣ်ဘ့ၣ် ပအဒါလီၤနီၤ ခါဖဲလၢအဂီၤဖး, ပစလူၣ်ထီၣ်ကီဒီးသုးဒီးသံး ကါလဲၤကီတထံၣ်န့ၣ် လၢန့ၣ်ပာ်အိၣ်ကီ မ့ၢ်အီၤလဲၣ်အနီၢ်တယၢ်တပၤတဘ့ၣ်ဒီး ထံကီၢ်လၢအလဲၤဝဲ အနီၢ်တယၢ်တဘ့ၣ် အဒိမ့ၢ်လဲၤလၢဖုၣ်ခီၣ်ကီၢ်ဒီး စံၣ်လီၤလၢန့ၣ်ပာ်ဒီး မ့ၢ်အီၤလဲၣ်အနီၢ်တယၢ် စံၣ်လီၤလၢပာ် အတြဲၤလၢကၠူကံၣ်ပာ်ဒီး ထံကီၢ်တဘ့ၣ်လၢအလဲၤဝဲအနီၢ်တယၢ်လၢအစုထွဲပာ်ဒီး အန့ၣ်ဂၤ မ့ၢ်အီၤလဲၣ်နီၢ်တယၢ် ပဆၢထံၣ်ကီလၢပပှၤကလုာ်ခိၣ်နၢ်လဲၤဒီး လၢပှၤထံပှၤကီၢ်ဒီး စံၣ်လီၤကီဒ်န့ၣ်ဒီး ဖျါအီၤကီလၢန့ၣ်ပာ်ပှၤကညီ ပပှၤကလုာ်အနီၢ်တယၢ် လၢန့ၣ်ပာ်ထံကီၢ်တဘ့ၣ်လၢအလဲၤဝဲအနီၢ်တယၢ်ဒီး ပကဲထီၣ်ထံဖိကီၢ်ဖိဒီးပသးမုာ် ပသးခု ပဆၢထံၣ်ကီလၢပတၢ်အိၣ်မူန့ၣ် ပဆၢထံၣ်ကီဒ်န့ၣ် နာ်က့ ပှၤကွဲးတၢ်ဂၤ ပှၤကွဲးလီၤဝဲ KTLA ကီၢ်သူလ့ၤ, နာ်က့တဘၣ်နီတမံၤဘၣ် တၢ်လၢ သုကဲထီၣ်ပှၤကညီန့ၣ်ဒီး သုမ့ၢ်တသ့ၣ်ညါလီၤသးလၢပှၤကညီန့ၣ် ကွဲးအီၤ ကွၢ်ဖဲလၢကွဲးသ့န့ၣ် ယတူၢ်လိာ်သ့လီၤ ယၤန့ၣ်တဘၣ်နီတမံၤဘၣ်. အဃိသတးန့ၣ် တၢ်လၢကီၢ်ခိၣ်န့ၣ် တၢ်လၢဖုဘိၣ်မၠးဒုးတၢ်လၢညါန့ၣ် တဒုးတၢ်လၢ ထဲလၢ အန့ၣ်ဂၤ အပှၤဒီကလုာ်အဂီၢ်လီၤ. ဒုးတၢ်လၢထံကီၢ်ဒီဘ့ၣ်အဂီၢ်လီၤ. သုးခိၣ်ကျၢၢ်နၢၤဒါန့ၣ် တမ့ၢ်လၢအကစၢ်အိၣ်လၢ KNDO ဒီး အကစၢ်ခွဲးထွဲထီၣ်ဒီး ဒုးအိၣ်ထီၣ်သုး ဒုးအိၣ်သံၣ်တမ့ၢ်ဘၣ်. ခီဖျိလၢ KNU ကရၢခိၣ်တနီၤဒီး တဲထုးထီၣ်ပတြိာ် ထုးထီၣ်ပတြိာ် ထုးထီၣ်ဝဲလီၤဝဲ အမၤသံလီၤ. ဒုၣ်ဒါဟါန့ၣ်ဒီး တမ့ၢ်အမၤသံဝဲဒီး မ့ၢ်ဒၣ်လၢ ဒုၣ်ဒါတၢ်မဲာ်ချံဒီး ပှၤမၤသံအီၤ ဒုၣ်ဒါဟဲမၤသံပသံပှၤကညီနံၣ်ပှဲၤန့ၣ် အခးသံမး နီၢ်မုၢ်နီၢ်ကၠီအိၣ်မူသ့ၣ် ဟးခးလီၤတၢ်လၢကဘီယူၤခိၣ် ထံဖိကီၢ်ဖိသံတူၢ်ဘျ့ဒီဒူၣ်ဒီထၢ တထံၣ်မး KNU တီၣ်ထီၣ်ဝဲ အဂ့ၢ်ကျိၤလၢဟီၣ်ခိၣ်ဒီဖျၢၣ်အကွီၢ်န့ၣ် ဒုၣ်ဒါတၢ်မၤသံပထံဖိကီၢ်ဖိ တၢ် 77 နံၣ်သံအကတၢၢ်တအိၣ်ကတၢၢ်တအိၣ် ပပှၤကလုာ်ဂ့ၤလိာ်စးထီၣ်က့ၤလၢ 2021 သ့အနၢ်ဝံၤအလီၢ်ခံန့ၣ် သုးမုၢ်သံၣ်ဘိသံဆံးလဲၣ်. ပမ့ၢ်သးတီၣ်ထီၣ်ပၠးအဂီၢ် ပတီၣ်ထီၣ် နက့ၤကွၢ်လီၤလၢ ဝါဖံးစပ့ ညၣ်အုၣ်ဝါတီၣ်ထီၣ်ဝဲမး အိၣ်ဒီဒူၣ်ဒီထၢလံဒီး ပာ်ဃုာ်ဒီးပဆွေမျိုးဘူးတံၢ်ဒီဒူၣ်ဒီး ပတတဲဒီးတၢ်ကျါန့ၣ် နတဲဒၣ်ကီလၢ တဲလဲလဲ နဒုးဖဲလဲၣ်ဒုးဧါ, ပပှၤကလုာ်တၢ်ဃူတၢ်ဖိးမ့ၢ်တအိၣ်ဘၣ်န့ၣ် တမ့ၢ်တၢ်ညီဘၣ်. လၢညါပှၤဒုးတၢ်အ့စ့မး, ပှၤသးပှၢ်တဲမး အ့စ့န့ၣ်အိၣ်ဒီးပှ့ၤတၢၢ်လီၤ ပှ့ၤက့လိလီၤ ပှ့ၤမံလီၤ. လၢခံဒီးပှၤကညီဘၣ်ဂုၤက့ၤခံလၢတၢ်ဃူတၢ်ဖိးတအိၣ်အဃိလီၤဒီး နခဲအံၤနဒုးဘၣ် တၢ်လၢပတတဲဘၣ် မ့ၢ်တၢ်လၢ media န့ၣ် ပပှၤကလုာ်န့ၣ် ပကတဲခဲလၢာ်န့ၣ် ပတဲတသ့ဘၣ်. တၢ်ဒုးတၢ်ယၤခဲအံၤ တတီၤတီၤတီၤန့ၣ် ပသ့ၣ်ညါထွဲခဲလၢာ်လီၤ. သုးမုၢ်သံၣ်ဘိလၢလဲၤအိၣ်တၢ်မဲာ်ညါန့ၣ် အဆဲးကျိးဒီးပှၤအိၣ်လီၤ. တၢ်မၤတကြၢးတဲဘၣ်ဟီ, ကဲအီၤဒ်သိးဖၣ်ပူၤဒီး ပမ့ၢ်ဒဲအီၤဒီး ခုၣ်လီၤဘၣ်ပမဲာ်အဃိဒီး ထံဒီးပဒံၣ်လီၤလီခီ ပမ့ၢ်ဒဲလီၤဒီး အခးဘၣ်ပကစၢ်မဲာ်အဃိန့ၣ် ပှၤသးပှၢ်တဲတၢ်အီၣ်န့ၣ် ပအီၣ်လၢာ်သ့ တၢ်တဲန့ၣ် ပတဲလၢာ်အီၤတသ့ဘၣ်အဃိန့ၣ် ပတဲန့ၣ် ပကွၢ်လၢပပှၤကလုာ်အဂီၢ်ဒံး. တၢ်လၢပအဲၣ်ဒိးတဲန့ၣ် ပပှၤကလုာ်န့ၣ် ကြၢးဆိကမိၣ်လီၤက့ၤတၢ်အိၣ်မူလံ တၢ်ဃူတၢ်ဖိး နဒုးဖဲလဲၣ်ဒုးဧါ, နတၢ်ဃူတၢ်ဖိးမ့ၢ်တအိၣ်, ယတဲနၤတမ့ၢ်တၢ်ညီဘၣ်, အိၣ်ဒၣ်သံကလၢာ်ဂီၤ သံကလီ ပှၤဖိမုၣ်ဖိခွါလီၤ. တမ့ၢ်လၢပတဲဆါပခိၣ်ပနၢ်ဘၣ်, အအံၤစးထီၣ်လၢ မဲာ်ခါထၣ် စီၤလဲၤထၣ်န့ၣ် တဃီထၣ် တၢ်လီၢ်တီၤတီၤတီၤပှၤကညီန့ၣ် တၢ်န့ၣ်မတၤဒုးလီၤ, အိၣ်ဝဲထံဖိကီၢ်ဖိလီၤဒီး ထံဖိကီၢ်ဖိအဖိမုၣ်ဖိခွါလီၤဒီး မ့ၢ်တဲတၢ်ကတိၤလၢာ်ပာ်ဒီးပဆိၣ်ပညိဒီဒူၣ်ဒံးဒီး ပာ်ဒီးပဘူးပတံၢ်အိၣ်ခဲလၢာ်လီၤ. ပတတဲဘၣ်ဟီ, ပတယၢၤကိးဒီးမံၤဘၣ်ဟီ. တၢ်တခါခါန့ၣ် ပတဲတၢ်န့ၣ် တမ့ၢ်လၢပတဲ မ့ၢ်ဟူဒီးထံၣ်လၢသုးခိၣ်ကျၢၢ်နၢၤဒါတဂၤန့ၣ် ပှၤမိၢ်ပှၢ်ပၢ်မၤပသံတၢ်ပၢၢ်ဆၢဘၢဘၢန့ၣ် သံလၢမ့ၢ်တုၤပှၤဂီၤဒီး အိၣ်ဒီးလၢအဖိ သုတပာ်လုၢ်ပာ်ပှ့ၤ ပှၤသးပှၢ်တဲသုတယီၢ်တၢ်ဒီးတၢ်တယီၢ်သုဘၣ် မုၢ်တနံၤန့ၣ်, ဒ်သုဃိးဟ့ၣ်တၢ်အသိးန့ၣ်ဒီး တၢ်ကဃိးဟ့ၣ်က့ၤသုဒ်သုဃိးဟ့ၣ်တၢ်, ပှၤမိၢ်ပှၢ်ပၢ်မၤဝဲတူၢ်ဆါခီၣ်ဆါအသး တၢ်လီၤဖးကဘၣ်ကျဲၤက့ၤ တၢ်လီၤဖးတဆီတဆီ ထိၣ်ဃူထိၣ်ဖိးက့ၤတၢ်, နတထံၣ်အဂ့ၢ်အကျိၤကွဲးလီၤဘၣ်. လီၤလၢအဖိလံၤအီၤ သုတပာ်လုၢ်ပာ်ပှ့ၤ ပှၤသးပှၢ်တဲ ဒ်သုဃိးဟ့ၣ်တၢ်အသိး တၢ်ဃိးဟ့ၣ်သု, သုဆိကမိၣ်, သုဆိကမိၣ်တဂ့ၤ. အဃိသတးန့ၣ်ဒီး နဆိကမိၣ်ကွၢ် လီၤတံၢ်လီၤဆဲး, ပဝဲန့ၣ် တၢ်လၢပအိၣ်လၢအဟၢန့ၣ် ပအဲၣ်ဒိးပတဲလီၤ ပပှၤကလုာ်န့ၣ် ပဆၢထံၣ်လၢအတၢ်ဃူတၢ်ဖိးအိၣ်, ဖီၣ်တၢ်စုကဝဲၤဒ်သိးသိး ကမၤန့ၢ်ထံမၤန့ၢ်ကီၢ်, ထံဖိကီၢ်ဖိန့ၣ် ဟ့ၣ်ဂံၢ်ဘါလဲၤကူၣ်လံ, ဖဲမၤသ့မၤန့ၢ်, ယတဲဘၣ်တၢ်လၢကီၢ်ပူၤအိၣ်တဂၤ, ပှၤတဂၤတဲယၤ, ပှၤတဲခိၣ်နၢ်ဒူၣ်ဒီး ပှၤတဲလၢဘါထုကဖၣ်လၢအဂီၢ် သးဘါထုကဖၣ်လၢမုာ်လၢၤဒီး နမ့ၢ်လဲၤလၢသရိာ်စိမိၤ, ပှၤတီၣ်ထီၣ်ကီးတၢ်ထုကဖၣ်လၢခိၣ်နၢ်အဂီၢ် လၢထံဖိကီၢ်ဖိအဂီၢ်, တဲမ့ၢ်ထံဖိကီၢ်ဖိအဂီၢ်ဒီး သးဘၣ်ဘါထုကဖၣ်, တၢ်တသ့ၣ်ညါတၢ် ပှၤမ့ၢ်လဲၤဒီးလဲၤ ပှၤမ့ၢ်ဟဲက့ၤ, မ့ၢ်ခိၣ်နၢ်လၢသးဘါထုကဖၣ်တမုာ်လၢၤဘၣ်ဒီး, သးတဲလီၤကစၢ်ယွၤစံၣ်ညီၣ် ဘၣ်သ့စံၣ်ညီၣ်ဝဲလၢခိၣ်နၢ်ကျါန့ၣ်, ယတဲန့ၣ်ခါဒီး တၢ်စိတၢ်ကမီၤတအိၣ်လၢပှၤဃ့ယၤတဘၣ်ယဘၣ်, တဲဒ့ဃ့ဒ့လီၤဖး ဒ့ဃ့ဒ့အ့ၣ်လိာ်သး ဒ့ဃ့ဒ့တကျၢၤလၢၤတဲဒၣ်, ဒီးယကနၣ်ဒၣ်လိညါက့ၤထံဖိကီၢ်ဖိတဲန့ၣ်, အတဲယၤသရၣ် နဃ့ထီၣ်ကွၢ်မး နဃ့ကွၢ်ကွၢ်လၢ ဟီၣ်ခိၣ်ဘ့ၣ်ကစၢ်ယွၤကကျၢၢ်ဘၢလီၤဝဲဒ်သိးပှၤကျၢၢ်လီၤတပၢၤလၢဟီၣ်ခိၣ်လိၤပူၤန့ၣ်, ယတဲန့ၣ်ခါဒၣ် ကီၢ်သူလ့ၤဒီဘ့ၣ်ဒီး ပှၤဂ့ၢ်ပှၤဝါကအိၣ်ဒံးကီးတနီၤ, မ့ၢ်ကျၢၢ်လီၤခဲလၢာ်ဒီးတၢ်ဘၣ်ဃုာ်ဒီးပှၤဂ့ၢ်ပှၤဝါဒီး, ပှၤဂ့ၢ်ပှၤဝါကအိၣ်ဒံးကီးတနီၤဒီး, ပမ့ၢ်တဂ့ၤဘၣ်ဒီး တၢ်ပၢၢ်ဆၢဘ့ၣ်လီၤမၢ်လၢအဖးယံာ်လံသ့ နာ်က့န့ၣ်ဒီး ခီဖျိလၢ တၢ်အၢတၢ်ဂ့ၤတၢ်ဝါဒုးကအိၣ်ဖးအါဒံးမး, တၢ်တဂ့ၤန့ၣ်ကစှၤလီၤ တၢ်လၢတၢ်တဂ့ၤန့ၣ် နာ်က့ဒၣ် ပှၤသးပှၢ်တဲ ညၣ်အုၣ်တဘ့ၣ်ဒီး အုၣ်ဒီချံယါဒီး အဃိညၣ်အုၣ်တသ့ညၣ်ဆၣ်ဂီၤ အုၣ်န့ၢ်တကိးလၢာ်ဒီမီဒီး အုၣ်ကလီသ့, အုၣ်မ့ၢ်တဂ့ၤဘၣ်တဘ့ၣ်ဘျီဒီး အုၣ်န့ၢ်တကိးလၢာ်ဒီမီယါန့ၣ်မး. အဃိသတးန့ၣ် တၢ်လၢပအဲၣ်ဒိးတဲပပှၤကလုာ်န့ၣ် ဘၣ်လံ ဆၢကတီၢ်ဘၣ်လံ, DKBA သုမ့ၢ်ပှၤကညီလီၤ, PC သုမ့ၢ်ပှၤကညီလီၤ. လဲၤသကိးက့ၤလၢပပှၤကလုာ်တၢ်မိၣ်န့ၢ်သးလီ ကိးတၢ်သရီက့ၤ ထံသဘျ့ကီၢ်သဘျ့ ဒ်သိးသုးခိၣ်ကျၢၢ်နဒါဘိၣ်မၠးမၤဝဲန့ၣ်န့ၣ် တမ့ၢ်လၢတၢ်သီဘၣ်. သုမ့ၢ်တကနၣ်ဘၣ်ဒီး မုၢ်တနံၤဒ် ကဘၣ်လၢထီၣ်ပှဲၤထီၣ်လၢဝံတဘိၣ်မူတဲဃဲးကနၢၤက့ၤဒၣ်လၢ လၢခံဃဲးနီၣ်ဘှဲၣ်ဘီကနၢၤဒၣ်လၢခံဘီထးလူဒီး ထံဖိကီၢ်ဖိကဘၣ်ဂဲၤပျုၢ်ထီၣ်လီၤ. ဒီးပှၤသးပှၢ်တဲဒၣ် ကွံဖိမ့ၢ်ကဲထီၣ်လၢကဂဲၤပှၤဒိၣ်ဒီးပှၤဖှီၣ်တလဲ, ပှၤပျုၤသံလၢညါန့ၣ် ပှၤယီၤလီၤက့ၤလၢလီၢ်ခံ, အဝဲန့ၣ်အိၣ်လၢတၢ်ကတိၤစံးပာ်ခဲလၢာ်လီၤ တၢ်ကျါန့ၣ်န့ၣ်, တမ့ၢ်လၢပဝဲပထွံၣ်တဲထီၣ်ခဲအံၤဘၣ်. ပှၤသးပှၢ်တဲပျုၤသံလၢညါန့ၣ် ပှၤယီၤလီၤလၢလီၢ်ခံလီၤ. ပှၤဟဲလၢခံန့ၣ်ဒီး ပှၤဟဲလၢညါန့ၣ် ကဘၣ်အိၣ်တ့ၢ်လၢခံ, ထံလူၤသၣ်ကလီၤဒၣ်လဲာ်လၢၢ်ကထီၣ်ဖီအံၤလီၤ. ထံဖိကီၢ်ဖိန့ၣ် တၢ်ဒိလီၤလၢလၢၢ်လီၤ အထီၣ်ဖီဝဲတသ့ဘၣ် အသ့ဝဲဘၣ်ဝဲတဘၣ်ဘၣ်. နမုၢ်တနံၤန့ၣ် ထံလူၤသၣ်ကလီၤဒၣ်က့ၤ လၢၢ်ကထီၣ်ဖီက့ၤ. အဃိန့ၣ်ဒီး ပှၤဒိၣ်န့ၣ် ကလဲၤလၢနးကနၣ် ပှၤဖှီၣ်န့ၣ် ကလဲၤလၢနးကနူၤ. တဲဘၣ်န့ၣ်ဘျီန့ၣ် နၢဘၣ်ဒီးသံ တနၢဘၣ်ဒီးသံန့ၣ်ဘျီန့ၣ်န့ၣ် အဆၢကတီၢ်မ့ၢ်တုၤဃီၤန့ၣ် ကညီဖိသ့ၣ် တၢ်ဆၢကတီၢ်ခဲအံၤန့ၣ် ကွၢ်က့ၤမ့ၢ်ထံ ပှၤမုၢ်ပှၤပှၢ်တၢ်စံးတၢ်ကတိၤဝဲန့ၣ် တမ့ၢ်တၢ်ကတိၤကလိာ်ကလာ်ဘၣ်. ဒီးအမ့ၢ်တၢ်ခါန့ၣ် နတဲ တၢ်ဃူတၢ်ဖိးတအိၣ်ဘၣ် မ့ၢ်တၢ်ဃူတၢ်ဖိးတအိၣ်ဘၣ် လၢပျၢၤပျၢၤလံၤလံၤ တၢ်လၢပှၤကညီခါန့ၣ်ဒီး အနၢ်ညီတၢ်, ပှၤကညီခါန့ၣ် အနၢ်ညီတၢ် ခဲအံၤန့ၣ် ယတဲဒ်သိးလဲၣ် ခဲန့ၣ် မၤအလၢ်န့ၣ် မၤဝဲဒၣ် အခဲအံၤန့ၣ် လၢအမဲာ်ညါပှၤန့ၣ် ကၠီၣ်ဒီးမ့ၢ်ဘိၣ် လၢအလီၢ်ခံပှၤဝံနီၣ်တီၢ် ဒီးအဝဲန့ၣ် ပခိၣ်ပနၢ်န့ၣ် တမ့ၢ်ခဲလၢာ်ဘၣ်တနီၤလီၤ. စှၤဒ်စှၤဂၤလီၤ. ခဲန့ၣ် ဒုၣ်ဒါဟ့ၣ်အီၤမ့ၢ်ဘိၣ် လၢအကဘှၣ်လီၤစၢၤအဖိမုၣ်ဖိခွါဘၣ်မနုၤသ့ၣ်ညါလၢဖိမုၣ်ဖိခွါသ့ၣ်တဖၣ်လီၤဘှါလၢတၢ်အီၣ်တၢ်အီအဃိန့ၣ် ကဘှၣ်လီၤန့ၣ် အဖိမုၣ်ဖိခွါလၢအမ့ၢ်ဘိၣ်ဘျီဒီး ကထံၣ်ဝဲလၢ အမိၢ်ပၢ်အဲၣ်အီၤလီၤဒီး အတၢ်ကက့ၤကွဲလီၤလၢ ပျ့ပနါန့ၣ်, ပျ့ပနါလီၤန့ၣ် ကပျ့သကိးလီၤန့ၣ် တၢ်အိၣ်ဘှံးအိၣ်သါတအိၣ်လၢၤခဲအံၤဘၣ်. အဃိသတးန့ၣ်ဒီး ကီၢ်ခိၣ်ဘီယံတဲပှၤကညီမ့ၢ်တက့ၤဒိးလီၤကိးလၢဝ့ၢ်တကူၣ်ဘၣ်ဒီး တၢ်ပၢၢ်ဆၢမၤတသ့ဘၣ်. ခဲတလိၣ်နက့ၤတူၢ်လိာ်လၢဝ့ၢ်တကူၣ်ဘၣ်. နမ့ၢ်တူၢ်လိာ်ဝဲဒၣ်ပှၤမ့ၢ်ဘိၣ်လၢနအိၣ်လၢကစၢၢ်ခိၣ်လိကျါ လၢထံနၢ်ကွၢ်ကၠီ နမ့ၢ်တူၢ်လိာ် နခိၣ်နနၢ်တနီၤအမ့ၢ်ဘိၣ်န့ၣ် နပာ်ဃုာ်လၢပှၤ နတူၢ်လိာ်လၢဝ့ၢ်တကူၣ်ဃဲဃဲလံ. အဃိသတးန့ၣ် နဘၣ်သ့ၣ်ညါဘၣ်စၢၤ တၢ်ဝဲန့ၣ် တၢ်ကတိၤန့ၣ် တမ့ၢ်တၢ်ကလိာ်ကလာ်ဘၣ်. ကီၢ်ခိၣ်ဘီယံန့ၣ်ဒၣ် နမ့ၢ်က့ၤကွၢ်အဂံၢ်ဒီး ပှၤတဲဝဲဒၣ်လၢအမိၢ်ဒၢအီၤခါဒၣ် အမိၢ်လဲၤကွၢ်ပနၢ်ဒီး အပၢ်အိၣ်လၢဒၢးအူ ပှၤဖိသၣ်ဟီၣ်သီၣ်ဆိကမိၣ်ဝဲလၢ အမါအိၣ်ဖျဲၣ် အလဲၤကွၢ်ပနၢ်အိၣ်ဖျဲၣ်ဒီး အဝၤလဲၤစံၣ်လၢအအိၣ်တုၤအိၣ်လီၤ, အဝၤတဲဒီးပှၤဖိသၣ်ဟီၣ်သီၣ်ဖျိးလီၤ, လဲၤဆ့ၣ်နီၤမါခီၣ်ထံးလီၤဒီး မ့ၢ်လၢ အဖိဟီၣ်သီၣ်လၢအမါဟဲဖဲအိၣ်န့ၣ်, အန့ၣ်အမိၢ်လဲၤကွၢ်ပနၢ်ဒီး အန့ၣ်ပှၤတဲပျးပှၤန့ၣ်, အဝဲအိၣ်လၢစံၣ်ဒဲဒီး အမါလဲၤကွၢ်ပနၢ်ဒီး အဝဲဆိကမိၣ်ဝဲလၢ အဖိဟီၣ်သီၣ်ဒီး အမါဒၢဒီး အမါဒၢထီၣ်ဘၣ်အူယံၤန့ၣ်ဒီး ဆိကမိၣ်ဝဲလၢအဖိအိၣ်ဖျဲၣ်လၢသ့ၣ်ခီၣ်ထံး, အမါလဲၤကွၢ်ပနၢ်ဒီး အဖိအိၣ်ဖျဲၣ်လၢ အဝဲလဲၤစံၣ်လီၤ တဲမ့ၢ်နအိၣ်ဖျဲၣ်ဟီဒီး နဖိဟီၣ်သီၣ်, မ်ဒီးတဲတမ့ၢ်ဘၣ်တဲဒၣ်, ဒီးကနၣ်ထံထံလီၤအဖိဟီၣ်သီၣ်လၢ အမါဟဲဖဲအိၣ်ဟီဒီး, အဃိသတးန့ၣ် ခီဖျိလၢ ဘၣ်အူယံၤန့ၣ်ထံၣ်ဝဲလၢပှၤကလုာ်န့ၣ် ကွၢ်ဘၣ်ဝဲန့ၣ် သးကညီၤဘၣ်ပှၤကလုာ် ဟီၣ်တုၤဒၣ်လဲာ်လၢအိၣ်လၢအမိၢ်ဟဲဖဲန့ၣ် ဟီၣ်ဘၣ်စၢၤလံ. ဒီးအဝဲန့ၣ်အတၢ်ကတိၤအိၣ်လီၤတဲာ်ဝဲဒၣ်လၢ ကညီဖိမ့ၢ်တက့ၤဒိးလီၤကီၢ်လၢဝ့ၢ်တကူၣ်ဘၣ်န့ၣ် တၢ်ပၢၢ်ဆၢမၤတသ့ဘၣ်. အအံၤခဲအံၤနမ့ၢ်တူၢ်လိာ်ဒုၣ်ဒါအမ့ၢ်ဘူးန့ၣ် သ့ၣ်ညါလၢပပှၤကလုာ်လီၤဆွံလီၤယွၤ ဂဲၤလိာ်ဒီးအနံၣ် 70 ဘျဲၣ်လီၤန့ၣ် ကလီၤဆွံလီၤယွၤလၢတၢ်အီၣ်တၢ်အီလၢ တၢ်သူတၢ်ယွၤလၢကျိၣ်လၢစ့လၢမ့ၢ်ဘူးထံစၢၤလီၤန့ၣ်ဒီး အခဲအံၤဟ့ၣ်ပခိၣ်ပနၢ်လၢတနီၤလၢမ့ၢ်ဘူး, ဒီးပခိၣ်ပနၢ်တနီၤဒီးဟးဘှၣ်လီၤဒီးကၠီၣ်န့ၢ်အဖိမုၣ်ဖိခွါလီၤဒီး အဖိမုၣ်ဖိခွါန့ၣ်ပိာ်ထီၣ်အခံဘျီန့ၣ် က့ၤက့ၤကွဲလီၤလၢပျ့ၤမနၤလၢဝ့ၢ်တကူၣ်န့ၣ် အကက့ၤဒိးလီၤသကိးအကိာ်ဖဲန့ၣ်လီၤ. အဃိန့ၣ် ကညီဖိ ဆှါကီ ဆှါကီ နဆှါန့ၣ် နဆှါလီၤလၢမဲာ်မူသးဝးလဲၣ်လီၤ, နမဲာ်မူမ့ၢ်သးတဝးလၢၤဘၣ်န့ၣ် နဆှါတသ့လၢၤဘၣ်. အဃိဒီးကညီဖိသ့ၣ်လၢကစၢၢ်ကလိကျါ တိာ်ခီၣ်ပာ်သးကိးဂၤဒဲး ဆၢထၢၣ်ဃူကူလၢပထံသဘျ့ကီၢ်သဘျ့အဂီၢ်, ဒီးမုၢ်တနံၤဒီးပကထံၣ်လိာ်သးလၢထံသဘျ့ကီၢ်သဘျ့ဒီး ပကအိၣ်လၢနီၣ်တယၢ်တဘ့ၣ်ဃီအဖီလာ်ပှဲၤဒီး တၢ်သူၣ်ခုသးခုတၢ်သူၣ်ပိၢ်သးဝး အဝဲန့ၣ်မ့ၢ်ပတၢ်မုၢ်လၢ်အဒိၣ်ကတၢၢ်လီၤ. မ့ၢ်ပမ့ၢ်မၤလီၤပိာ်တလိၤလိၤ ပဒဲတဒု ဒုတမ့ၢ်တၢ်ညီစၢၤလၢၤဘၣ်တခါန့ၣ်န့ၣ် အဃိသတးန့ၣ်ဒီး ဘၣ်ဆိကမိၣ်သကိးအီၤမ့ၢ်ဂ့ၤကတၢၢ်လီၤ ကညီဖိသ့ၣ်ဧၢ, ပအဲၣ်ဘၣ်သု ပတဲဘၣ်သု, တမ့ၢ်လၢပတဲသုလၢပသးဟ့သုဘၣ်. ပပှၤကလုာ်န့ၣ် ပမ့ၢ်သးဟ့လိာ်နာ်က့သးန့ၣ် တလီၤဆီဒီးပယီၤတဲသးအဲၣ်ပှၤဘၣ်. ဒ်သိးသုးခိၣ် ပဖုဘီတဲဝဲလံဒီး ဒုၣ်ဒါမ့ၢ်အဲၣ် မ့ၢ်ဟ့ၣ်ပှၤလၢ အမ့ၢ်တဲက့ၤသးအဲၣ်ပှၤဒီး အတလီၤလီၤဒီး ပပှၤကလုာ်သးဟ့ပှၤ ပပှၤကလုာ်သးဟ့ပှၤဘၣ်. အဃိသတးန့ၣ်ဒီး ပပှၤပာ်သူၣ်ပာ်သးသကိးက့ၤလၢအဆိအချ့ အဃိသတးန့ၣ်ဒီး ထိၣ်ဃူထိၣ်ဖိးလိာ်က့ၤသး, မၤလၢပိာ်တလိာ်ပဒဲဒုတဂ့ၤ. အဃိသတးန့ၣ် ပာ်သူၣ်ပာ်သးသကိးက့ၤလၢအဂ့ၤဝါန့ၣ် မ့ၢ်ပတၢ်ဃ့ကညးသပှၢ်ကတၢၢ်လီၤ. အဝဲန့ၣ်တခါလၢယအဲၣ်ဒိးတဲကဒီးအသီတခါဒီးလၢ ခဲအံၤပှၤဒိခိၣ်ဂီၤ မၤပိာ်တ့ၢ်, တၢ်လၢမၤပိာ်တ့ၢ်န့ၣ် ပကတဲလၢပှၤကညီလၢခိၣ်ဂီၤန့ၣ် အဒ်န့ၣ် ပှၤတနီၤနီၤဒီး အဲၣ်ပာ်လီၤဝဲတလံ အန့ၣ်ကညီဖိအဲၣ် ယကွၢ်ကညီအဲၣ်ဒၣ် တဲပှၤကညီကျိာ်အဲၣ် တတဲပယီၤကျိာ်နီတဂၤဘၣ်အဲၣ်, အကွဲးဒၣ်ကွဲးပှၤကညီကျိာ်အဲၣ်, ဒီးတၢ်ထံၣ်တလီၤပလိာ်ဟဲအံၤဖးကီယၤ ပှၤကညီအံၤ, တနီၤဒီးတဲသးအဲၣ်ပှၤကလုာ်မ့ၢ်အဲၣ်ဝဲဒ်လဲၣ်တကလုာ် ယတသ့ၣ်ညါဘၣ်နၤ, တၢ်အဲၣ်ပှၤကလုာ် ပှၤကလုာ်ဆၢထၢၣ်စၢၤလၢ ကွၢ်ဒီးတၢ်မ့ၢ်တၢ်တီ တၢ်တမ့ၢ်တၢ်တီဒီး ကဲပှၤကညီဒီး မဲာ်အိၣ်လၢကွၢ်တၢ် နၢ်အိၣ်လၢကနၣ်တၢ် သးအိၣ်လၢဆိကမိၣ်တၢ်ဒီး ပမ့ၢ်ပှၤကညီဒီတကလုာ်ဒီး ပဂဲၤပသ့ 77 နံၣ်လံဒီး အတကဲထီၣ်လိၣ်ထီၣ်န့ၣ်မ့ၢ် လၢကျဲဖဲလဲၣ်တဘိလဲၣ်န့ၣ်ဒီး ပကဆိကမိၣ်သကိးက့ၤအီၤမး, တဆိကမိၣ်, ဒ်သိးလၢညါခီပဟံၣ်တၢ်ဒိတဲဒၣ် တဘျီခီန့ၣ် ဝ့ၢ်ဖးဒိၣ်တဝ့ၢ်, နာ်က့န့ၣ် အဒုၣ်ဒါဟဲမၤနၢၤအီၤ, ဒုၣ်ဒါမၤနၢၤတုၤဒၣ်လဲာ်လၢ နုာ်ဝဲတပၢၢ်လၢၤလီၤ ဒုၣ်ဒါပံးဝဲဒၣ် အမုၢ်ကျိၤဝဲၤကွာ်ပံးဝဲဒၣ်တၢ်အီၣ်တၢ်အီကျဲကၠီလၢက့ၤ, နုာ်ဘျီဒီး ဟးဝဲ လဲၤဝဲတပၢၢ် က့ၤဝဲတပၢၢ်လၢၤနီတပူၤဒီး ဘျီဒီး နီၢ်ပံၤဆိကတၢၢ်ဒီးလၢခံကတၢၢ်န့ၣ် တၢ်လၢ တၢ်အီၣ်တၢ်အီလၢဟးထီၣ်မ့ၢ်တသ့န့ၣ် ဆၣ်ဖိကီၢ်ဖိဒီး ပကဘၣ်အီၣ်က့ၤဆၣ်ဖိကီၢ်ဖိလီၤ. ဒွးဝဲ ကျီၢ်ဖိပနၢ်ဖိ ကသ့ၣ်ဖိတၢ်ဖိဒီး တပျဲဟးထီၣ်ဝဲလၢၤဘၣ် ဒုးဃာ်ဝဲလၢ အကရၢၢ်ပူၤလၢ အယၢ်ကွဲးမၤမၤလီၤ. တၢ်ဟးထီၣ်ဒုၣ်ဒါပံးအခံလဲၣ်ကၠီပျီဒီး ဟးထီၣ်ဝဲတသ့လၢၤဒီး နဒီးဒွးဟးထီၣ်မ့ၢ်တသ့ဘၣ်ကျၢၤမၤဒ်န့ၣ် ကအီၣ်က့ၤတၢ်ဖိတၢ်လံၤလီၤ. ဒီးဒုၣ်ဒါနာ်က့ဒွးပှၤဝဲ ယကပံးအီၤတုၤလၢ ဟးထီၣ်မ့ၢ်တနံၤန့ၣ် ကသံလီၤပအၢၣ်ဝဲဒၣ်လၢ အခူအဝ့ၢ်ပူၤလီၤ. နာ်က့ဒီးဘၣ်တနံၤန့ၣ် လၢကိးတိာ်ခိၣ်ကျၢၢ်တဂၤန့ၣ် အဝဲလဲၤထံၣ်လၢပှၤဖိသၣ်ဂဲၤလိာ်ကွဲတခါဒီး လဲၤဂဲၤလိာ်ကွဲဒီး ခးမီကွဲလၢဒီးဖီလာ်ထဲထဲ ကိးတိာ်ခိၣ်ကျၢၢ်ဂၤလဲၤဆူအအိၣ် လဲၤသုကွၢ်ဝဲဒၣ် သုဖိသၣ်ယါအံၤဒီး တၢ်ကိၢ်တၢ်ဂီၤတအိၣ်ဒီး သုဘၣ်သုပျီၣ်လီၤ. သုခးလိာ်ကွဲမီကဲ သုနံၤတဲာ်ပျီၣ်ဒီး သုဂဲၤလိာ်ကွဲဒီး ဘၣ်သုပျီၣ် ပဝဲကဲမိၢ်ကဲပၢ်အံၤ တၢ်ကိၢ်တၢ်ဂီၤဘၣ်ပှၤလံ တဲ ဒီးဘၣ်လီၤ တဲဒၣ် ဒီးနကဲမိၢ်ကဲပၢ်ဒီး ဝဲဒၣ်ပတၢ်သူၣ်ခုသးခု ပဒိးသန့ၤအသးလၢ ပမိၢ်ပပၢ်လီၤဒီး ပတၢ်သူၣ်ခုသးခုအံၤဒီး နသးအုးဂ့ၤလီၤ နသးအုးလၢခဲလၢာ်ကျဲဖဲလဲၣ်ဘိလီၤ. တဲဒၣ်ယအဲၣ်ဒိးသူကွၢ်နၤ နကမၤစၢၤယၤကသ့ဧါ. အံၤဒီးနကဲမိၢ်ကဲပၢ်ဒီး နဟဲက့ၤဃ့တၢ်မၤစၢၤလၢပှၤလီၤလၢတၢ်ဂ့ၢ်မနုၤလီၤ. တၢ်ဖိသၣ်ယါနသ့ၣ်ညါတဲဒၣ် တၢ်ကါတသ့ၣ်ညါ တၢ်အီၣ်ဘၣ်တသ့ၣ်ညါ တၢ်အီၣ်ဘၣ်တသ့ၣ်ညါ အတၢ်မုာ်ဘၣ်ဒီးယုၢ်လီၤဒီး န့ၣ်ဘျီ အတဲဝဲယကတဲနၤတခါ ခဲန့ၣ် ပဒုၣ်ပဒါန့ၣ် ပမၤနံၣ် ပမၤတဘျုးလၢနံၣ်လံ ပမၤတနံၣ်လီၤ တဘျီဟဲဆီၣ်သနံးပှၤဘူးဒီးဘူးလီၤ တုၤလၢပဝ့ၢ်ဃၢၤဝးဝးခီဃာ်ပဝ့ၢ်ဒီတဝ့ၢ်လံ ပဟးထီၣ်တသ့လၢၤနီတမံၤလၢၤဘၣ် ဟးထီၣ်တဘူးလၢၤဘၣ်. ဒီး တၢ်လၢအအိၣ်လၢ ပခူပဝ့ၢ်ဆၣ်ဖိကီၢ်ဖိန့ၣ် ပတပျဲဟးထီၣ်လၢၤ ပဖီၣ်တံၢ်ဃာ်လၢာ်ကၠီလံ. ပမ့ၢ်ဟးထီၣ်န့ၣ် ပဒုၣ်ပဒါကျါန့ၣ် အီၣ်ပတၢ်ကွ့ၢ်ကွ့ၢ်လီၤ. အဃိသတးန့ၣ်ဒီး လၢခံကတၢၢ်န့ၣ် ပဒွးလၢပဟးထီၣ်မ့ၢ်တသ့ ပကအီၣ်က့ၤဆၣ်ဖိကီၢ်ဖိကျါလီၤ. န့ၣ် နမၤစၢၤပှၤကသ့ဧါ. ဒီးပှၤဖိသၣ်တဲအီၤဒီးဒၣ် ဝဲပကဲဖိသၣ်လီၤ ပဟ့ၣ်ကူၣ်နၤဘၣ်ဘၣ်. နာ်က့ဒီး ခဲအံၤလၢနခူနဝ့ၢ်န့ၣ် နတၢ်လၢအရ့ဒိၣ်လၢသုဝဲ သုကဲမိၢ်ကဲပၢ်ကဲခိၣ်ကဲနၢ် သုအီၣ်သုပာ်ဒိၣ်ကတၢၢ်တၢ်မၤတဲ, ခဲအံၤဒ်ပပာ်ဒိၣ်လၢယိၤန့ၣ် ယိၤဒ်ပတၢ်အိၣ်ဒီဒူၣ်ဒံးဒၣ် ပပာ်လုၢ်ပာ်ပှ့ၤအီၤ, ဒီးပပာ်ဒိၣ်အီၤလီၤ. အဝဲမ့ၢ်တၢ်အီၣ်တခါလၢအကဲထီၣ်တၢ်ဂံၢ်တၢ်ဘါလီၤ. ဒီးအဝဲတဲဝဲ မ့ၢ်ကၢ်န့ၣ် နဃ့တၢ်ဟ့ၣ်ကူၣ် ယကဟ့ၣ်ကူၣ်နၤ, နမ့ၢ်မၤထွဲဒီး မၤထွဲမ့ၢ်တမၤထွဲအိၣ်လၢ နစုပူၤလီၤတဲဒၣ်. ဘျီတဲဒၣ် နဆၣ်ဖိကီၢ်ဖိန့ၣ် ပျဲထီၣ်ဝံၤခဲလၢာ်, တချုးလၢပျဲထီၣ်ဘၣ်န့ၣ် နယိၤလီၤန့ၣ် ဒုးအီၣ်နကျီၢ်ပနၢ်န့ၣ်, ဒုးအီၣ်လီၤယိၤကမူၣ် ဒုးအီၣ်လီၤယိၤ ဟဲဖဲကုကီၢ်ဒ်ဒဲးပျဲထီၣ်ဝံၤအီၤ. ဒီးလီၤ ပှၤဒွး ပှၤဖိသၣ်ကဟ့ၣ်ကူၣ်ယၤဟးမ့ၢ်ဘၣ်လိၤညါလၢၤ ယိၤပဒွးလၢလၢခံကတၢၢ်ပကအီၣ် ပဟးထီၣ်မ့ၢ်တသ့ပှၤတၢၢ်တၢ်အူၣ်တၢ်ဂၤမ့ၢ်တအိၣ်လၢၤ ပကအီၣ်ယိၤဒီး နလဲၤဒုးအီၣ်ဂၤဆၣ်ဖိကီၢ်ဖိကၠီလံ ဒုးအီၣ်ဂၤဆၣ်ဖိကီၢ်ဖိဟဲဖဲကးကးဒီး ပျဲထီၣ်ကဒီးဆၣ်ဖိကီၢ်ဖိတၢ်ဟးမ့ၢ် နကဲဖိသၣ်န့ၣ် နကူၣ်သံက့ၤဒီးပှၤဟီ နာ်က့ဒီး အဝဲတဲဝဲ ဒီးပတဲနၤဒီး နမ့ၢ်တဲလၢပကူၣ်သံနၤလၢမၤဘၣ်ဒီး မ့ၢ်က့ၤန့ၣ်န့ၣ်ဒီး ကွၢ်လၢနကစၢ်န့ၣ် တဲ ပတဲဒၣ်နတဲနဃ့တၢ်ဟ့ၣ်ကူၣ်လၢပှၤပဟ့ၣ်ကူၣ်နၤဒီး ဘျီ ဟဲတဲလံပှၤဖိသၣ် ပှၤဖိသၣ်ဟ့ၣ်ကူၣ်ဘၣ်မၤကၢ်ကွၢ် ဟဲက့ၤထိးလီၤယိၤလၢအကိၢ်ဒီးဝဲန့ၣ် ဆီတဲာ်လီၤအခိၣ်ဒီးလူလီၤလၢတၢ်ပျီဒုးအီၣ်ပှၤသ့ဂီၤကျီၢ်န့ၣ် ဒုးအီၣ်ကျီၢ်ဖိပနၢ်ဖိအီၣ်တကိးပှီၤပှီၤ အဝဲလီၤမီထီၣ်ဝဲဒ်သိးပှၤဖိသၣ်တဲန့ၣ် မီထီၣ်ဝဲဒၣ်လၢတၢ်ချၢန့ၣ် မီထီၣ်ဘျီဒီး အဒုၣ်ဒါကျါဖီၣ်ကျီၢ်ကျါနၤ ကွၢ်ကျီၢ်ကျါဟးထီၣ်ဟဲဖဲကုကနၣ်ကီးဒုဒီး ဒီးလဲၤကျီဒုးအီၣ်ဝဲဆၣ်ဖျဲၣ်အိၣ်လၢဝ့ၢ်ဝဲဒၣ်အံၤ ဘျီလၢမၤသံတဒုဒုအယိၤပှဲၤဟဲဖဲ ခံဒုဒုယိၤပှဲၤဟဲဖဲဒီး နဘျီဝဲလၢပှၤခီ ဒုၣ်ဒါလၢအခီၣ်ဃာ်ဝ့ၢ်ကျါဒီး ဆဲးကျၢလီၤက့ၤ အခိၣ်နၢ်လၢတၢ်လီၢ်ခံတဲ ဝ့ၢ်တဖျၢၣ်ဒ် ပကဝီၤဃာ်နာ်က့အီၤ နတဲလၢဝီၤခံလါသၢလါ အကပျိာ်ဒ်တမ့ၢ်အပျိာ်ဘၣ်တဲဒၣ် ဘၣ်မနုၤအဃိသတးန့ၣ် အဆၣ်ဖိကီၢ်ဖိကျါအံၤဟးထီၣ်န့ၣ် အဟဲဖဲကုထဲယိၤလဲလဲလီၤ တၢ်ယိၤဒီးပဝဲ ပထံပကီၢ်ဒီး ပပာ်လၢတၢ်အီၣ်လုၢ်ဒိၣ်ပှ့ၤဒိၣ်ဒီး အဝဲသ့ၣ်ဒၣ်တၢ်လုၢ်ဒိၣ်ပှ့ၤဒိၣ်မး ဒုးအီၣ်ကလီလၢဆၣ်ဖိကီၢ်ဖိလီၤဒီး နလဲၤပ့ၤအီၤနပ့ၤပ့ၤဧါ တဲဝဲဒၣ်. မ့ၢ်ကန့ၣ်ဒ် သုးခိၣ်တဲ မ့ၢ်ကန့ၣ်ဒ် ထုးထီၣ်ဝံၤသ့သးဟီ ပှၤကျါန့ၣ် အတၢ်ဂံၢ်တၢ်ဘါအိၣ်လၢလၢပှဲၤပှဲၤလီၤ မ့ၢ်တလၢပှဲၤဘၣ်ဒီး တၢ်အီၣ်လုၢ်ဒိၣ်ပှ့ၤဒိၣ် လၢပပာ်ဒိၣ်အီၤအံၤ အကဒုးအီၣ်ဆၣ်ဖိကီၢ်ဖိဒီး အဒုးအီၣ်တကဲဘၣ်. ခိပှၤကျါန့ၣ် တၢ်လၢတၢ်ပှဲၤဒီး တမ့ၢ်နဒုးဃာ်အီၤနံၤလၢၤဘၣ်တဲဒၣ်. ဖဲန့ၣ်ဘျီဒီး ဒုၣ်ဒါကျါထုးဝံၤအသးပျီလံက့ၤ ဘျီန့ၣ်ဟးထီၣ်သဘျ့ဝဲဖျါလီၤ. ဘျီလၢလၢခံကတၢၢ်န့ၣ်ဒီး ပှၤဖိသၣ်တၢ်ဟ့ၣ်ကူၣ်န့ၣ်ဒီး ကဲထီၣ်က့ၤတၢ်မၤနၢၤတခါ ဒီးမၤနၢၤက့ၤအဒုၣ်ဒါခီဖျိလၢ တၢ်အီၣ်တမီဖိန့ၣ်ဒီး မၤနၢၤတၢ်. အဃိသတးဒ်န့ၣ်အသိး ပအဲၣ်ဒိးတဲပကဲအထံဖိကီၢ်ဖိန့ၣ် ပအဲၣ်ဒိးတဲပခိၣ်ပနၢ်ပပှၤကလုာ်န့ၣ် တၢ်ဆၢကတီၢ်ခဲအံၤန့ၣ် ပကဲအထံဖိကီၢ်ဖိန့ၣ် တၢ်လၢပတဲတၢ်န့ၣ် ပမိၣ်န့ၢ်သးလီတၢ်န့ၣ် ပမိၣ်န့ၢ်သးလီမလဲၣ်, ပမိၣ်န့ၢ်သးလီပထံပကီၢ်, ဒ်သိးပှၤထံကီၢ် ပထံကီၢ် ပထံပကီၢ်ကအိၣ်, ပအိၣ်ဖျဲၣ်အလီၢ်န့ၣ် ပထံပကီၢ်လီၤ. ဒီး ပကဘၣ်ဃူအိၣ်ဖိးလိာ်သး, ပတဘၣ်မ့ၢ်လၢ နၤတဲယၤ ယၤတဲနၤ နတဲဆါယၤ ယတဲဆါနၤဘၣ်. ပဝဲပတဲတၢ်ခဲအံၤန့ၣ် ပမ့ၢ်က့ၤကွၢ်န့ၣ် တမ့ၢ်ပတဲဆါပခိၣ်ပနၢ်ဘၣ်. ပဒုၣ်ပဒါန့ၣ်ဒီး ကူၣ်ပှၤကလုာ်လၢကျဲအဘိဘိ ဆၢကတီၢ်ခဲအံၤန့ၣ် ဒ်သိးပတဲန့ၣ် အမဲာ်ညါပှၤန့ၣ် ကၠီၣ်ဒီးမ့ၢ်ဘိၣ်, အလီၢ်ခံပှၤန့ၣ် ကၠီၣ်ဒီးနီၣ်တီၢ်. အဃိန့ၣ် ပှၤသးပှၢ်ကတိၤဝဲအဝံတဘိၣ်မူတဲ မုၢ်တနံၤန့ၣ် မ့ၢ်တဘိၣ်ဘိၣ်ဒီးကဆီတဒု, ပှၤ နဘှၣ်လီၤမ့ၢ်ဘိၣ်ဝံၤန့ၣ် နဘှၣ်လီၤပှၤမ့ၢ်ဘိၣ်ဒီး နအီၣ်ပှၤမ့ၢ်ဘိၣ်ဝံၤန့ၣ် ပှၤကဆီကစၢ်ကျီသံဝံၤနၤလီၤ. အဃိန့ၣ် တၢ်ကတိၤဝဲန့ၣ် လၢထီၣ်ပှဲၤထီၣ် ဝံတဘိၣ်မူအတၢ်ကတိၤလၢမ့ၢ်တဘိၣ်ဘိၣ်ကဆီတဒုန့ၣ်, ခဲအံၤန့ၣ် ပပှၤကလုာ်ခိၣ်နၢ်န့ၣ် တၢ်ဒုၣ်ဒါဟ့ၣ်လီၤလၢမ့ၢ်ဘိၣ်, ဒီးဒုၣ်ဒါအစ့လိၤန့ၣ်အိၣ်လၢကဆီ, အဃိသတးန့ၣ်ဒီး အထီလဲဝဲဒၣ်မ့ၢ်ဘိၣ်ဒီး ကဆီဒုၣ်ဒါခဲအံၤန့ၣ်, နအီၣ်ပှၤမ့ၢ်ဘူးလၢာ်ဒီးပှၤကကျီသံနၤလီၤ. အဃိသတးန့ၣ် ဘၣ်သ့ၣ်ညါဘၣ်စၢၤ နအီၣ်ပှၤက့လဲၣ်ပှၤကျီသံနၤလီၤ. ဒုၣ်ဒါန့ၣ်မၤဝဲဒၣ်မ့ၢ်ဘူးဘူးကဆီဒုလီၤခဲအံၤန့ၣ်, ဒုၣ်ဒါန့ၣ်ဟးကၠီၣ်လၢအစုလိၤန့ၣ် ကၠီၣ်မ့ၢ်မ့ၢ်ဘူး, နအီၣ်မ့ၢ်ဝံၤန့ၣ်ကကျီသံနၤ, က့ၤလီၤနၤမ့ၢ်ဘူးလီၤ နအီၣ်ဝံၤကျီသံနၤလီၤ. ပှၤကတလဲမ့ၢ်ဘူးဘူးဒီးကဆီဒု ပှၤဟ့ၣ်လီၤနၤကဆီ, ဒီးပှၤဒုးအီၣ်ဒၣ်ဒၣ်, နဟ့ၣ်လီၤပှၤ, ပှၤအီၣ်နမ့ၢ်ဘူးဝံၤပှၤကျီသံနၤလီၤ. အဃိသတးန့ၣ်ဘၣ်ပလီၢ်သး, အဝဲန့ၣ်တၢ်ကတိၤကဘၣ်လၢထီၣ်ပှဲၤထီၣ်, ပာ်သူၣ်ပာ်သးသကိးကညီဖိသ့ၣ်, တၢ်လၢယအဲၣ်ဒိးတဲသုတၢ်အါတက့ၢ်မ့ၢ်ထဲလီၤ. သုကနၣ်မ့ၢ်ဘၣ်ဒီးဟံးန့ၢ် မ့ၢ်ကမၣ်ဒီးတဲာ်ကွံာ်ပမ့ၢ်ကမျၢၢ်တဂၤလီၤ. ပတလီကီလၢ သုဒုၣ်သုဒါ ဟ့ၣ်လီၤသုမ့ၢ်ဘူးဒီးအီၣ်သုမ့ၢ်ဘူးဝံၤဒီး ဒီကယၤကဆီဒီးကျီသံသုဘၣ်န့ၣ် တၢ်လၢပအဲၣ်ဒိးတဲတၢ်အါတက့ၢ်မ့ၢ်ထဲလီၤ. ကစၢ်ယွၤကဒိကနၣ်, ကစၢ်ယွၤကဆိၣ်ဂ့ၤဆိၣ်ဝါ ပပှၤကလုာ်လၢအကွၢ်တၢ်, ကွၢ်ပတၢ်ဟ့ၣ်ခီဟ့ၣ်နီၤသ့ၣ်တဖၣ်တဂၤကိးနီၢ်ဒဲး, ယွၤကဆိၣ်ဂ့ၤပကီၢ်သူလ့ၤ, ဒီးယွၤကဆိၣ်ဂ့ၤစ့ၢ်ကီးပပှၤကီၢ်အမဲရကၤန့ၣ်တက့ၢ်နီၤ. တၢ်ဘျုး.